အဆိကတၢၢ် စံးဘျုးက့ၤကစၢ်ယွၤဒိၣ်မး လၢပာ်မူပာ်ဂဲၤဒံးပှၤ ဟ့ၣ်ပှၤတမုာ်နံၤမုာ်သီ အသီတသီကဒီး လၢပကအိၣ်မူ ဒီးမၤလၤကပီၤဘူၣ်ထီၣ်ဘါထီၣ်အီၤ, စံးဘျုးက့ၤယွၤဒိၣ်မးလၢတနံၤညါအံၤ ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်မူအသါအဃိသတးန့ၣ်ဒီး ပဟဲတုၤဘၣ်ကဒီးလၢကစၢ်တၢ်လုၢ်လီၢ်ပူၤလၢပတၢ်ပကဘူၣ်ထီၣ်ဘါထီၣ်က့ၤအီၤအဃိန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးလၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. သးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ်အိၣ်လၢထံဂၤကီၢ်ဂၤသ့ၣ်တဖၣ်, လၢလီၢ်ယံၤသ့ၣ်တဖၣ် အဝဲသ့ၣ်အဂီၢ်ဒုးကမ့ၢ်ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤ ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. တၢ်ဆိကတၢၢ် ပကရူၢ်ဝဲဒၣ်ပမီထိၣ် ဒ်ညီနုၢ်ပရူၢ်တ့ၢ်အသိး 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤဒီး ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ် တလဲၤသဒၣ်ပှၤဘၣ်. ကစၢ်ယွၤအံးထွဲကွၢ်ထွဲပှၤ ကုဘံၣ်ကယာ်ဘၢပှၤ လၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ ပလဲၤခီဖျိဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, အခဲအံၤပနုာ်လီၤဘၣ်လၢလါအ့ဖြ့ၣ်လၢလွံၢ်လါတလါအပူၤတ့ၢ်အဃိဒီး ပစံးဘျုးက့ၤကစၢ်ဒိၣ်မး လၢကစၢ်ယွၤစိာ်ခီပှၤလီၤလိၢ်လီၤလးအဃိဒီး တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. အဒိၣ်အါလီၤ. ပစံးဘျုးကစၢ်ယွၤလၢတနံၤညါအံၤလီၤ. ကစၢ်ယွၤဆှၢပှၤ စးထီၣ်လၢဂီၤထၢၣ်သၢဒီးတုၤလီၤလၢမုၢ်ထူၣ်မုၢ်ဃ့ၢ်လီၤဆၢကတီၢ်နၣ်ရံၣ်ဝဲအံၤ, ပအိၣ်ဘၣ်ဂ့ၤဂ့ၤ ပလဲၤက့ၤဘၣ်ဂ့ၤဂ့ၤ, ပူၤဖျဲးဒီးတၢ်အၢတၢ်သီ တၢ်တြီမၤတံာ်တာ် တၢ်တတၢာ်တနါ တၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ်ခဲလၢာ်, ပလဲၤခီဖျိဘၣ်အီၤဂ့ၤဂ့ၤကလဲာ်ဒီးတုၤလၢဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်, ပဟဲက့ၤထီၣ်ဆူကစၢ်သးဘိယွၤ တၢ်ဘူၣ်တၢ်ဘါလီၢ်လၢပကဘူၣ်ထီၣ်ဘါထီၣ်က့ၤကစၢ်သးဘိယွၤ ဒီးနၢ်ဟူဘၣ်ကစၢ်အကလုၢ်ကထါ, ဒီးပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ လၢပှဲၤပှဲၤလၢနဟ့ၣ်ကဒီးပှၤအဃိ တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်စီဆှံယွၤဧၢ, လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်ဒီး, ပဟဲ ပဝဲတဂၤဘၣ်တဂၤန့ၣ် ပတၢ်ဝံဃၢကအိၣ်တဂၤတမံၤတဂၤတမံၤ, ပတၢ်လၢပသူၣ်ပသးပူၤ တၢ်လၢကမၤတံာ်တာ်ပှၤတနီၤကအိၣ်စ့ၢ်ကီးဝဲ, အိၣ်တဂၤတမံၤတဂၤတမံၤကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပဃ့လၢကစၢ်သးဘိယွၤကနီၣ်ထီၣ်ဟီထီၣ်ကွံာ် သူၣ်အၢသးခံအိၣ်လၢပပူၤ သူၣ်ဃၢသးဃၢ, တၢ်သူၣ်တမုာ်သးတမုာ်, တၢ်သူၣ်တဂ့ၤသးတဝါသ့ၣ်တဖၣ်မ့ၢ်အိၣ်လၢပပူၤခဲလၢာ်ဒီး ကစၢ်ကနီၣ်ထီၣ်ဟီထီၣ်ကွံာ်န့ၢ်ပှၤ, ကစၢ်သးစီဆှံကပၢက့ၤပသူၣ်ပသး လၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပသးပူၤန့ၣ်ကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ခီဖျိလၢပဟဲအိၣ်ဘၣ်လၢကစၢ်ယွၤအဂၢၤပူၤအဃိကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤ တဟါညါအံၤ တၢ်ကစီၣ် တၢ်မၤလိယွၤအကလုၢ်ကထါ ခီဖျိပသရၣ်ဒိၣ်ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်စံးတၢ်ကတိၤခဲလၢာ် ကမ့ၢ်ယွၤအသးစီဆှံဒုးစံးဒုးကတိၤအီၤ, ဒီးကအိၣ်ဒီးအထူးအစီစိကမီၤ, ဒီးယွၤအကလုၢ်ကထါလၢပကနၢ်ဟူအီၤ ခီဖျိလၢပသရၣ်နီၢ်ကစၢ်ဒၣ်ဝဲအံၤ ကစၢ်ယွၤကဆိၣ်ဂ့ၤဘၣ်ပသရၣ် ဒီးဟ့ၣ်အီၤတၢ်ဂံၢ်တၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤထါသးဝံၣ် တၢ်သးဝံၣ်စံးထီၣ်ပတြၢၤ လၢပဖိမုၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤက့ၤထါသးဝံၣ်အဖျၢၣ်သ့ၣ်တဖၣ်ခဲလၢာ်ခဲဆ့ စ့ၢ်ကီး ကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ် ဆိၣ်ဂ့ၤဘၣ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်လၢမုၢ်တဟါညါအံၤ, ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် စဲးဖီကဟၣ်သ့ၣ်တဖၣ်လၢပသူအီၤလၢကတီၢ်နၣ်ရံၣ်ခဲအံၤ ပဒိးအးလီၤလၢနစုပူၤလီၤ. ပဃ့လၢကစၢ်သးဘိယွၤကဆိၣ်ဂ့ၤက့ၤ ကပူၤဖျဲးဒီးတၢ်ဟးဂူာ်ဟးဂီၤခဲလၢာ်ခဲဆ့, ဒီးပကသူဘၣ်အီၤဂ့ၤဂ့ၤဘၣ်ဘၣ် တုၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤဝဲတစုတၢ်ခဲလၢာ် ကလဲၤအသးလၢအဂ့ၢ်အဝီဒီး line connection သ့ၣ်တဖၣ်နာ်က့ ကလဲၤအသးလၢအဂ့ၢ်အဝီန့ၣ် ပအးလီၤလၢနစုပူၤ ဒီးပှၤ ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါခဲလၢာ် ကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲလဲလဲလီၤတံၢ်လီၤဆဲးကသ့န့ၣ် မၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပုၢ်ဒ့မုၣ်လၢဖီၣ်စဲးဖီကဟၣ်, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဖိမုၣ်လၢဒိးန့ၢ်ပှၤတၢ်, ဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲး လၢပသုးဘူးပသးလၢကစၢ်ခီၣ်ထံးမဲာ်ညါလၢမုၢ်တဟါညါအံၤ, မၤပှဲၤက့ၤဒီးပသးဒီးနသးစီဆှံ မၤအါထီၣ်က့ၤပတၢ်အဲၣ်နၤတက့ၢ်. ပမ့ၢ်ဟဲထဲဆူယၤခီနာ်က့ ပက့ၤလီၤပကပှဲၤဒီးကစၢ်ယွၤအကလုၢ်ကထါလၢပနၢ်ဟူဘၣ်အီၤတဖၣ်ကသ့န့ၣ် မၤစၢၤပှၤန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤနၤ, ဒိးပၢဒိးဆှၢ ဒိးအးလီၤက့ၤပတၢ်ဘူၣ်ထီၣ်ဘါထီၣ်နၤတဘျီအံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤထါသးဝံၣ်လၢတဟါညါအံၤန့ၣ် ထါသးဝံၣ်အသီန့ၣ် 363, 363, တၢ်လဲလိာ်လၢတၢ်သးဟ့ဆူတၢ်အဲၣ်, 363 အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဝံသးစူၤဂဲၤဆၢထၢၣ်သးဂ့ၢ်ခိၣ်ဆၢဒၢန့ၣ်တက့ၢ်. အိၣ်ယမ့ၢ်ဆှၢတုၤယသ့ၣ်နီၣ် လၢတဘျီအကအိၣ်ဝဲ, ဖဲယသးကၠီထီၣ်ဆူယ့ၣ်ၡူး, ယကလုၢ်နဒိၣ်တစဲး, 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 ဖဲယသးကၠီထီၣ်ဆူယ့ၣ်ၡူး, ယကလုၢ်နဒိၣ်တစဲး. ဘၣ်ဆၣ်ဃုညါဒီးယထံၣ်အီၤ, ဘၣ်ဘျၢထီၣ်လၢထူလီၤလီၤ, ဒီးယစံးလၢသးဂဲၤဆ့ကိာ်, ယတနီၤနီၤတနီၤ, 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 ဒီးယစံးလၢသးဂဲၤဆ့ကိာ်, ယတနီၤနီၤတနီၤ. အတၢ်အဲၣ်ယၤယထီၣ်ဖျါထီၣ်, ဝံသးစူၤကဟုကယာ်, ဒီးလၢသးပီၢ်ယၢ်ယစံးအီၤ, စှၤလၢယၤ ဒီးအါလၢနၤ, စှၤလၢယၤ ဒီးအါလၢနၤ, စှၤလၢယၤ ဒီးအါလၢနၤ, ဒီးလၢသးပီၢ်ယၢ်ယစံးအီၤ, စှၤလၢယၤ ဒီးအါလၢနၤ. ထီၣ်န့ၢ်မူခိၣ်လၢတၢ်ခိၣ်န့ၣ်, ယိၤန့ၢ်ထံအီၤလၢပှၤလၢ, ယ့ၣ်ၡူးဧၢ, တၢ်အဲၣ်နၤလၢယၤ, နကလုၢ်ယၤဒိၣ်တစဲး, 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 ယ့ၣ်ၡူးဧၢ, တၢ်အဲၣ်နၤလၢယၤ, နကလုၢ်ယၤဒိၣ်တစဲး. စံးဘျုးဘၣ်ယွၤအပီမုၢ်လၢသးအိၣ်စံးထီၣ်ပတြၢၤယွၤကိးဂၤဒဲး, ဒီးစံးဘျုးဘၣ်စ့ၢ်ကီးဖိမုၣ်လၢဆှၢပှၤလၢတၢ်ဒ့န့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်, ပလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပှၤကသးဝံၣ်န့ၢ်ပှၤတၢ်လၢပဖိမုၣ်နီၢ်တၢ်မုၢ်လၢ်အမူန့ၣ်လီၤ. အဆိကန့ၣ် ပကလုၢ်ထီၣ်ဆူပတၢ်မၤဘူၣ်. ပပၢ်သးဘိစီဆှံကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. လၢပတၢ်အိၣ်မူအပူၤနဆိၣ်ဂ့ၤပှၤအါမးလီၤ. နဟ့ၣ်ပှၤတၢ်အါမး, နဟ့ၣ်ပှၤတၢ်လၢတၢ်ပှဲၤလီၤ. ဒီးလၢအကျါစ့ၢ်ကီးန့ၣ် နဟ့ၣ်ပှၤကျိၣ်စ့ လၢပကသူအီၤဆှၢအီၤလၢပတၢ်အိၣ်မူတၢ်ဒိၣ်ထီၣ် လၢတၢ်လၢအလိၣ်ဒီးပှၤသ့ၣ်တဖၣ်အဖီခိၣ်ဒီးပသူအီၤအဂီၢ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဟဲက့ၤဒီးဆူနခီၣ်ထံးမဲာ်ညါ, ဒီးပဟဲဟ့ၣ်ဆၢက့ၤနၤန့ၣ် မ့ၢ်တၢ်ဆံးတၢ်ဆှါ, ဒီးတၢ်ဘျဲၣ်တၢ်ဆှဲးလီၤ. ဒီးတကးဘၣ်ဟဲလၢကျဲအါဘိလီၤ. တနီၤနီၤဒုးကတဆှီဘၣ်ဒၣ်လဲာ်ကအိၣ်ဝဲလီၤ. ဖှံလၢကစၢ်သးဘိယွၤကသ့စီသ့ဆှံ, ဒီးသူလၢ်ဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စုဖိလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါထီၣ်လၢနၤ, ခါဆူညါကသ့ဟ့ၣ်တၢ်အါန့ၢ်ဒိၣ်န့ၢ်ဒံးအလီၢ်န့ၣ်တက့ၢ်. ဆိၣ်ဂ့ၤက့ၤလၢပှၤလၢဟ့ၣ်မၤဘူၣ်မၤတီၢ်တၢ်ကိးဒံကိးနီၢ်ဂၤဒဲးလၢလီၢ်ဘူးလီၢ်ယံၤ, တၢ်ဆံဆဲၣ်ပူမ့ၢ်ဂ့ၤ ခဲလၢာ်ခဲဆ့, စီၤယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ကဒိးန့ၢ်တၢ်သးမံသးမုာ်ခီဖျိလၢ ဟ့ၣ်မၤဘူၣ်မၤတီၢ်ဘၣ်တၢ်အဃိ ကသ့န့ၣ်ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤက့ၤပှၤ ဒီးဆိၣ်ဂ့ၤက့ၤပတၢ်မၤဘူၣ် ဒီးတူၢ်လိာ်က့ၤပသးပနီၢ်ခိ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤပဃ့ကညးနၤ, ပစံးဘျုးနၤ ဒီးပဒိးအးလီၤက့ၤ ပတၢ်မၤဘူၣ်ဖိလၢကစၢ်အစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပှၤထီဒီမူဝဲလီၤ. ပှၤဂီၢ်မုၢ်ထီဒါယွၤ, မူစၢၤအံၤ အံးအီသံးအါဟါ. ပှၤဂီၢ်မုၢ်ထီဒါယွၤ, မူစၢၤအံၤ အံးအီသံးအါဟါ. တဲအူစၢၤ ဒိၣ်ဘီတဘိ, ဘၣ်ထီဒီဒိၣ်တဘိဖီခိၣ်, ယူာ်ထီၣ်ကွၢ်ဒီးသမူထီၣ်, ယွၤစံးစီၤမိၤၡ့လီၤ. တဲအူစၢၤ ဒိၣ်ဘီတဘိ, ဘၣ်ထီဒီဒိၣ်တဘိဖီခိၣ်, ယူာ်ထီၣ်ကွၢ်ဒီးသမူထီၣ်, ယွၤစံးစီၤမိၤၡ့လီၤ. ပှၤထီဒီမူဝဲလီၤ. ပစံးဘျုးဘၣ်က့ၤ ပဖိမုၣ်တၢ်မုၢ်လၢ်အမူဖိ အဝဲဒၣ်ဟ့ၣ်ထီၣ်အကလုၢ်ဖိလၢအမုာ် ဒီးတၢ်သးဝံၣ်ဖိလၢအမုာ်န့ၣ်လီၤ. ပစံးဘျုးဘၣ်အီၤဒိၣ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲတၢတတီၤန့ၣ် လံာ်ဧ့ၤဘြံၤအဆၢဒိၣ် 10 အဆၢဖိ 31, လံာ်ဧ့ၤဘြံၤအဆၢဒိၣ် 10 အဆၢဖိ 31, တၢ်လီၤတဲာ်ဆူ ယွၤလၢအမူဝဲတဂၤအစုပူၤန့ၣ် မ့ၢ်တၢ်ဘၣ်ပျံၤအလီၢ်လီၤ. ဒီးခံတီၤတတီၤန့ၣ် လံာ်ဧ့ၤဘြံၤအဆၢဒိၣ် 12 အဆၢဖိ 15, လံာ်ဧ့ၤဘြံၤအဆၢဒိၣ် 12 အဆၢဖိ 15, ကွၢ်ထံကွၢ်ဆးဒ်သိးပှၤသုတလီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ, ဒ်သိးဂံၢ်အခၣ်တဘိသုတမဲထီၣ်မၤတံာ်တာ်သု, ဒီးပှၤအါဂၤဘၣ်တၢ်မၤဘၣ်အီၤလၢအဃိတဂ့ၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိး ကပၢပှဲၤအဖိမုၣ်ဖိခွါ ကစၢ်ပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဟါညါအံၤ ပကမၤလိကစၢ်ကလုၢ်ကထါန့ၣ် မ့ၢ်တၢ်လၢပဝဲသ့ၣ်တဖၣ် လံာ်စီဆှံတဲဝဲဒၣ်ပှၤလၢ မ့ၢ်ဝဲဒၣ်တၢ်ဟ့ၣ်ပလီၢ်န့ၣ်လီၤ. အဃိဒီးတဟါညါအံၤ တၢ်ဟ့ၣ်ပလီၢ်ကမ့ၢ်ဝဲဒၣ်မနုၤလဲၣ်န့ၣ် ပကမၤလိသကိးအီၤ, ဒီးယနာ်သပှၢ်ကတၢၢ်လၢ ပကနၢ်ပၢၢ်သကိးအီၤ ခီဖျိယွၤသးမုၢ်စီဆှံ ကဒုးနၢ်ပၢၢ်ပှၤန့ၣ်လီၤ. မုၢ်မဆါတနံၤအံၤန့ၣ် ပှၤကိးဂၤဒဲးတဲဝဲဒၣ်တၢ်ကတိၤတထံၣ်အံၤ, ဒီးအတၢ်ဘၣ်ကစီဒီ တဲဝဲဒၣ်တၢ်မနုၤလဲၣ်, တၢ်အပှ့ၤထီၣ်ခဲလၢာ်လီၤ. ဘၣ် တကမၣ်ဘူး. ဘၣ်မနုၤအဃိယတဲဘၣ်ဒီးယထောက်ခံလဲၣ်န့ၣ် မၤကၢၢ်ဖဲဟီၣ်ခိၣ်ဟူး, ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်လၢတၢ်သူၣ်ထီၣ်သၢကတြၢ 11 က့ၢ်ဖိ, လၢတၢ်အခၢၣ်သးတတၢၢ်န့ၣ် အမၤစလၤလီၤတဲာ်, ဒီးပသးကက့ၤမၤဂ့ၤထီၣ်က့ၤအီၤန့ၣ် တဲဝဲဒၣ်ကလၢာ်ဘံလါမ့ၢ်ခံထၢၣ် ဒီးယလဲၤလၢကျဲလီၤ မ့ၢ်တထံၣ်ဒံးစၢ် ယထံၣ်လၢ video ခွါသရၣ်စၣ်စ့ၣ်န့ၣ် တဲဒၣ်သရၣ် ဘံလါမ့ၢ်လၢတီအူလၢဖံတပၤတအိၣ်နီတထၢၣ်လၢၤဘၣ်. မ့ၢ်အိၣ်နာ်က့ 30,000 တခီ, နာ်က့တဲဝဲဒၣ်လၢ စံးပဲးကၣ်န့ၣ်အိၣ် ပလဲၤ, ဒီးပ video ခွါအအူခံဂၤန့ၣ် လဲၤဘျီန့ၣ် လဲၤတုၤလၢဆိုင်ဘျီတဲဝဲဒၣ် ဟုတ်တယ် မနေ့က 3500 ဒါပေမဲ့ ဒီမနက် 3800 ဖြစ်သွားပြီ. ဒီးယကတိၤတၢ်ဒီးအကိၣ်လီၤ 3 မိနစ်တဲ အခုပြောရင်းဆိုရင် 3900 ဖြစ်သွားပြီ ဆရာ. အဘျီယတဆဲးတဲတၢ် ယမ့ၢ်ဆဲးတဲကထီၣ်တုၤလၢ 4000, တၢ်ပှ့ၤထီၣ်ဝဲဒၣ် ကကနးနး, တၢ်မဲာ်ညါတၢ် ခွံအံဘိသးတၢ် မးပယီၤတအီၣ် နမ့ၢ်လၢပှၤအလၣ်ဝဲဟ့ၣ် praise the Lord နလၢအသး အက့ဘျီ ခွံအံဘိသးကအပှ့ၤဖးဂ့ၤ, ဆိပထံၣ်ဘၣ်လၢတၢ်မနုၤလဲၣ်, ကမၣ်တကမၣ်ဘၣ်, အဝဲသ့ၣ်တဲဝဲဒၣ်တၢ်ပှ့ၤထီၣ်ခဲလၢာ်လီၤ မ့ၢ်ဝဲဒၣ်တၢ်တခါလၢဘၣ်ပလီၢ်ဘၣ်ဒါဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤတၢ်အလီၢ်တအိၣ်ဝဲ မ့မ့ၢ်ဟီၣ်ခိၣ်ချၢဒုးတၢ်ခဲလၢာ်အပှ့ၤထီၣ်ဒီးထီၣ်တၢ်ခဲလၢာ်ခဲဆ့လီၤ. ကုန်ဈေးနှုန်းဒီးအပှ့ၤထီၣ်, တၢ်လဲၤတၢ်က့ၤဒီးအပှ့ၤထီၣ်, တၢ်ခဲလၢာ်အပှ့ၤထီၣ်လီၤ. တၢ်အလီၢ်န့ၣ် ကွၢ်လၢလံာ်စီဆှံပူၤအိၣ်ဧါ. ပကကွၢ်ဝဲဒၣ်လၢလံာ်စီဆှံပူၤ. တနံၤညါအံၤန့ၣ် ပကမၤလိသကိး ဘၣ်ဃးဒီးလံာ်ဧ့ၤဘြံၤ အဆၢဖးဒိၣ် တၢတတီၤဒ်မ့ၢ်ဒၣ် လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 31 န့ၣ် မုၢ်ဂၤပသရၣ်မုၣ်ဖးဒီးမ့ၢ်သုပာ်သူၣ်ပာ်သး, သုမ့ၢ်ပာ်သူၣ်ပာ်သး သုကနၢ်ဟူဝဲဒၣ် တၢ်ကတိၤဖိတခါလၢတၢ်မနုၤလဲၣ်, တၢ်လီၤတဲာ်ဆူယွၤလၢအမူဝဲတဂၤအစုပူၤ, ကုန်ဈေးနှုန်းဒုးအိၣ်ထီၣ်လီၤ. မၤသးတနံၤညါအံၤန့ၣ် တၢ်လီၤအိၣ်ဝဲဒၣ်တခါ, တၢ်လီၤလၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်လီၤတဲာ်လၢယွၤအတၢ်နာ်န့ၢ်ပှၤန့ၣ်လီၤ. အဃိန့ၣ် တနံၤညါအံၤ မ့ၢ်ဒၣ်စီၤပီလူးဟ့ၣ်ပလီၢ်ဝဲဒၣ် လၢလံာ်စီဆှံတတီၤအံၤအဃိန့ၣ် လီၤတဲာ်ဒ်လဲၣ်, ပဝဲသ့ၣ်တဖၣ်မ့ၢ်ပလီၤတဲာ်ဒ်လဲၣ်. တၢ်လၢပှၤကညီန့ၣ် ဒီးကစၢ်ယွၤတ့လီၤပှၤန့ၣ် လၢပကမၤအတၢ်မၤလီၤ. ကစၢ်ယွၤတ့လီၤပှၤလၢပကအိၣ်မူလၢအလၤကပီၤအဂီၢ်လီၤ. ဘၣ်ဆၣ် တနံၤညါအံၤပထံၣ်ဘၣ်ဝဲဒၣ်လၢ ပှၤကညီအတၢ်အိၣ်မူန့ၣ် ဖျါဝဲဒၣ်လၢအိၣ်ဒၣ်ခုခုမုာ်မုာ်ဖိအဃိန့ၣ် ဖျါဒၣ်လၢယွၤအလၤကပီၤတအိၣ်ဖျါ. အဃိန့ၣ် ပကထံၣ်ဘၣ်ဒ်ဒီး 1 ကရံၣ်သူး အဆၢဖးဒိၣ် 3 အဆၢဖိ 15 န့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤ ဒ်တၢ်မၤလိလံာ်စီဆှံအသိးန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤတံၢ်လီၤဆဲး လၢဘၣ်မနုၤအဃိ ဒုးလဲၤခီဖျိပှၤလဲၣ်, ဘၣ်မနုၤအဃိလၢပှံာ်ပှၤလဲၣ်. ပကကွၢ်ဖဲ 1 ကရံၣ်သူး 3 ဆၢဖိ 15 န့ၣ် တဲဝဲဒၣ်ဒ်အံၤ, ပှၤတဂၤဂၤအတၢ်မၤန့ၣ်, ပှၤတဂၤဂၤအတၢ်မၤန့ၣ် မ့ၢ်အူမ့ၢ်အီၣ်ကွံာ်အီၤဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲ ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ကမၤသးဒ်လၢမ့ၣ်အူအသိးလီၤ. တနံၤညါအံၤ တၢ်ဖိတၢ်လီလၢပစူးကါအီၤဒ်မ့ၢ်ဒၣ် ထူ, တၢ်အပီးအလီလၢပစူးကါအီၤဒ်မ့ၢ်ဃဲၣ်ကွါသ့ၣ်တဖၣ်အံၤ, အဝဲသ့ၣ်တဖၣ် လဲၤခီဖျိဝဲဒၣ်အမ့ၣ်အူဝံၤမး ပသူအီၤ ဘၣ်လီၢ်ဘၣ်စးလၢပကိးအီၤလၢဃဲၣ်, ပကိးအီၤလၢဒၢလွဲ, ပကိးအီၤလၢထူ, ပကိးအီၤလၢပသံးသ့ဝဲဒၣ်လီၤ. အိၣ်ဒၣ်တၢ်ဒ်န့ၣ် နကိးအီၤလၢတၢ်မနုၤမးတသ့ဘၣ်. အဃိန့ၣ် တနံၤညါအံၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢလံာ်ဧ့ၤဘြံၤပူၤန့ၣ် တၢ်မၤအသးတလီၢ်လီၢ်တလီၢ်လၢတၢ်မနုၤလဲၣ်, ဖဲဘၣ်ကွၢ်ဆၢၣ်မဲာ်ဒီး ဖဲတစူၢ်က့ၤနာ်က့ၤတၢ်အခါ တၢ်ကွၢ်ဆၢၣ်မဲာ်တအိၣ်ဘၣ်. ဖဲစူၢ်က့ၤနာ်က့ၤတၢ်ဝံၤမး တၢ်ပကစၢ်ခရံာ်အီၤန့ၣ် မၤတတဲ နမ့ၢ်စူၢ်က့ၤနာ်က့ၤန့ၣ် နကအိၣ်ဆူၣ်အိၣ်ချ့, နကဘီၣ်ထီၣ်ညီထီၣ်, နကဘၣ်ဟးလၢကဒံယၤ, ဖဲ နကတတဲဝဲဘၣ်ဒီး ဒီးဖဲန့ၣ် အဝဲသ့ၣ်စူၢ်က့ၤနာ်က့ၤတၢ်ဝံၤလီၤ ဖဲဘၣ်ကွၢ်ဆၢၣ်မဲာ် ဒီးတၢ်ဆီၣ်သနံး လၢမ့ၢ်ဒၣ်တၢ်မၤသံအီၤဒ်မၤထူရၤ, ဒ်န့ၣ်အသိး ဘၣ်တၢ်ဆီၣ်သနံးအီၤအကလုာ်ကလုာ် လၢတၢ်ဖံးတၢ်မၤဘျီန့ၣ် အဝဲသ့ၣ်တၢ်မၤန့ၣ် အဲၣ်ဒိးကဒံကဒါ လၢတၢ်နာ်ကစၢ်ယွၤအဖီခိၣ်, အဃိန့ၣ် ကစၢ်ယွၤစ့ၢ်ကီးန့ၣ် အဝဲဒၣ်လၢအတ့လီၤပှၤန့ၣ် ပမ့ၢ်ကွၢ်ဝဲဒၣ်ဖဲလံာ်ယိၤဘးအပူၤန့ၣ်ဖျါဝဲဒၣ် အဲၣ်ဒိးဝဲဒၣ်လၢပဝဲသ့ၣ်တဖၣ် အဝဲဒၣ်ကသးခုဘၣ်လၢပဃိ ကပတြၢၤဘၣ်ကီးပှၤလၢအဒုၣ်အဒါမုၣ်ကီၤလံၢ်အမဲာ်ညါလီၤ. မုၣ်ကီၤလံၢ် နထံၣ်ဧါ, ပှၤဒ်ယခ့ပှၤစီၤယိၤဘးတဂၤ နထံၣ်ဧါ, အခံစ့ၢ်ကီးကစၢ်ယွၤအဲၣ်ဒိးပျးဝဲဒၣ်, အအံၤ လၢခရံာ်တၢ်အိၣ်ဖှိၣ်တဖုအပူၤန့ၣ် နထံၣ်ဧါ, ပှၤလၢအလဲၤတၢ်ဒီးကစၢ်ယွၤ တၢ်ကီတၢ်ခဲအိၣ်ဒ်လဲၣ်ဘၣ်ဆၣ်, ပှၤသ့ၣ်မ့ၢ်ပှၤလၢအသးတီဒီးကစၢ်ယွၤသ့ၣ်တဖၣ်လီၤန့ၣ်, ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ် လၢတနံၤအံၤပှၤအါဂၤကွၢ်, ဘၣ်ဆၣ်တနံၤအံၤဖဲကစၢ်ယွၤဒုးလဲၤခီဖျိပှၤတၢ်န့ၣ်, ပဝဲသ့ၣ်တဖၣ် အါတက့ၢ် တၢ်ဟဲသီၣ်ထီၣ်ဝဲဒၣ် ဒ်လဲၣ်န့ၣ် ပကဟံးလၢလံာ်စီဆှံအဆိကတၢၢ်တဆၢဖဲ 2 မိၤၡ့ အဆၢဖးဒိၣ် 14, ပမ့ၢ်ကွၢ်ဝဲဒၣ် ဖဲပကထံၣ်ဘၣ်ဝဲဒၣ်လံာ်စီဆှံအပူၤ ဖျါဝဲဒၣ်လီၤတံၢ်လီၤဆဲးလၢပကထံၣ်ဘၣ်အီၤ လီၤလီၤဆီဆီ န့ၣ်လီၤ. ပကကွၢ်ဝဲဒၣ် ဖဲပကထံၣ်ဘၣ်ဝဲဒၣ် လီၤလီၤဆီဆီန့ၣ် ပအဲၣ်ဒိးဟံးန့ၢ်ဝဲဒၣ် လၢစီၤမိၤၡ့ အဝဲဒၣ်လဲၤခီဖျိဝဲဒၣ် တၢ်လီၢ်တခါ, အဃိန့ၣ် ပမ့ၢ်ကွၢ်ဒီး ပတကွၢ်ဒ်လၢခံမိၤၡ့ဘၣ်, ပကကွၢ်ဆိလၢ ပကွၢ်လၢခံမိၤၡ့အဆိဒီး ခံမိၤၡ့ဖဲန့ၣ် ပကထံၣ်ဘၣ်ဒၣ်လီၤလီၤဆီဆီ အါတစဲးအဃိသတး ကဲ ပကထံၣ်ဘၣ်ဒၣ်လၢဖဲလဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်လီၢ်လီၤလီၤဆီဆီ, ကဲပကဖးသကိးဧါ, မ့ၢ်ဖးသကိးကပိာ်ရှဲတစဲး, ခံမိၤၡ့အဆၢဖးဒိၣ် 14 ဒီးဆၢဖိပကကွၢ်ဝဲဒၣ်ဖဲ 6, 7 ဖဲန့ၣ်န့ၣ်လီၤ. တဲဝဲဒၣ်ဒ်လဲၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, ခံမိၤၡ့အဆၢဖးဒိၣ် 17, sorry, 17 အဆၢဖိ 6 ဒီး 7 န့ၣ် တဲဝဲဒၣ်ဒ်လဲၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, ဖဲလၢၢ်အဖီခိၣ် လၢဃိရ့းအလိၤ, ဒီးနဘၣ်တီၢ်လၢာ်န့ၣ်, ဒီးထံကဟဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအီတၢ်လီၤ. ဒီးစီၤမိၤၡ့မၤဒ်န့ၣ်လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. ဒီးတၢ်အလီၢ်န့ၣ် ကိးဝဲအမံၤလၢမစၤ ဒီးမရံဘၤ လၢပှၤအံၣ်စရ့လးအဖိ အတၢ်ထိၣ်အ့ၣ်လိာ်အသးအဃိ, ဒီးလၢအလ့ပစီယွၤအဃိ, ဖဲအစံးယွၤအိၣ်လၢပကျါတအိၣ်လဲၣ်န့ၣ်လီၤ. တၢ်မၤအသးဒီးအဝဲသ့ၣ်တဖၣ် ဖဲကစၢ်ယွၤ မၤကွၢ်ပှၤအဆၢကတီၢ်န့ၣ် လၢထံ, ဒီးကစၢ်ယွၤထံၣ်ဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ် တၢ်လီၢ်ကဲထီၣ်လၢမစၤ ဒီးမရံဘၤန့ၣ်လီၤ. တၢ်လၢမစၤတမ့ၢ်မၤစဲဘၣ်, မစၤ အခီပညီန့ၣ် မ့ၢ်ဒၣ်တၢ်မနုၤလဲၣ်, တၢ်မၤကွၢ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢတၢ်မၤကွၢ်န့ၣ် မ့ၢ်တၢ်တခါ လၢပှၤကိးဂၤဒဲးဘၣ်လဲၤခီဖျိလီၤ. ကစၢ်ခရံာ်ဒၣ်လဲာ်ဘၣ်မနုၤလဲၣ်, ဘၣ်လဲၤခီဖျိတၢ်မၤကွၢ်. တနံၤညါအံၤတၢ်မၤကွၢ်မ့ၢ်တအိၣ်န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် မ့ၢ်ပဒိၣ်တုာ်ခိၣ်ပှဲၤဧါ, တဒိၣ်တုာ်ခိၣ်ပှဲၤဧါန့ၣ် ပတဲအီၤတသ့ဘၣ်. အဃိမၤကဖဲဟီၣ်ခိၣ်ဟူးန့ၣ် သ့သဘီကၢ်ဝဲဒၣ် တရူးတဂီၤဟဲစိာ်ဒၣ်အထွံၣ်တဖု, အထွံၣ်တဖုန့ၣ်အမဲာ် မၤမၤမၤတၢ်မ့ၢ်ဝဲဘၣ်က့ၤပာ်လၢအဲၣ်ခုၣ်လၢအမဲာ်ညါက့ၤဆ့ၣ်နီၤအိၣ်ဝဲဘၣ်ပာ်န့ၢ်အီၤဒီးတၢ်အီၣ်တၢ်အီ, ပှၤတနီၤနီၤတဲအံၤခွ့ဖံးအတၢ်ကီလိုက်တာ, တၢ်အံၤကဲ, တၢ်မုာ်ကဲသး, အဝဲသ့ၣ်ပှၤမၤကွၢ်ကၢနၤ အဝဲသ့ၣ်လၢဟဲလၢကီၢ်ပယီၤန့ၣ် ဖျိထီၣ်ကၠိကိးဒုဒဲးလီၤ. တဖျိအိၣ်တ့ၢ်ကိးဒုဒဲးလီၤ. အီထွံၣ် အဃိန့ၣ် ခဲအံၤပထံၣ်ဘၣ်ဒၣ်လၢထံဂၤကီၢ်ဂၤသ့ၣ်တဖၣ် အဝဲသ့ၣ်တဖၣ် ဒ်သိး ပှၤတနီၤနီၤန့ၣ် ဒ်သိးပှၤအိၣ်တ့ၢ်အစိၤသ့ၣ်တဖၣ်အဃိကသ့န့ၣ် အဝဲသ့ၣ်မၤကွၢ်ဝဲဒၣ်လၢ စီၤလီၤ, လၢစီၤလီၤအဖီခိၣ်န့ၣ် ထီထီၣ်ဒၣ်တၢ်ပီးလီၤ. တနီၤမၤကွၢ်ဝဲဒၣ်လၢတၢ်မနုၤလဲၣ်, ထွံၣ်သ့ၣ်တဖၣ်. ဒီးမ့ၢ်နလဲၤလၢအီစထြ့လယါဒ်န့ၣ် နလဲၤလၢကဘီယူၤပျီနထံၣ်လီၤထွံၣ်လီၤ. ဒီးဝဲထွံၣ်လီၤတဒုဒုဖးဒိၣ်, ဒီးအသုတဟဲလၢနအိၣ်တဂ့ၤလီၤ. မၤဆူဖးလီၤထွံၣ်တလးသုတဟဲလၢနအိၣ်တဂ့ၤလီၤ. အဝဲနလဲၤလၢကဘီယူၤပျီဟဲလီၤဟဲနဲၣ်ကွၢ်နၤတဂၤ, တဂၤ, တဂၤ, ပှၤကညီအိၣ်ဒၣ်တၢ်အ့ၣ်ဆ့ဆ့လီၤ. မ့ၢ်ဟဲဆ့ၣ်နီၤလၢနထၢၣ်ဖီခိၣ် ဒွးနဘၣ်တၢ်ဖှီၣ်လံ. ပှၤသိၣ်လိအီၤကၢကၢနၤ အလီၤတဲာ်တၢ်ဒိးစဲးအိၣ်ဒီး, မ့ၢ်ဝဲတလးဒိးစဲးဒ်လဲၣ်ယတဲတဘၣ်. ယဲယဒိးစဲးခါမ့ၢ်လၢယတဖးလံာ်အဃိသတးထွံၣ်န့ၣ် ဒီးတဲဒၣ်ပှၤမၤကွၢ်ဒၣ်ညၣ်နာ်က့ဒ်န့ၣ်လီၤ. လဘၣ်နီၤ, အဝဲသ့ၣ်တဖၣ်န့ၣ် အဝဲသ့ၣ်လဲၤမၤဟးဂီၤပှၤကညီယံာ်ငိၣ်သ့ၣ်ပီန့ၣ် ပှၤသိၣ်လိအီၤကၢကၢနၤနၤဒီးပှၤဒိးစဲးအီၤန့ၣ် တနီၤနီၤလီၤတဲာ်တၢ်ဒိးစဲး. ဒီးတနံၤညါအံၤပဝဲသ့ၣ်တဖၣ်န့ၣ် ကစၢ်ယွၤကစိာ်ထီၣ်ပှၤ, အခဲအံၤတၢ်လိၣ်ဝဲဒၣ်လၢတၢ်လီၢ်နမံတဖျိ လၢတၢ်မၤကွၢ်အံၤန့ၣ်တန့ၢ်ဘၣ်. အဃိထွံၣ်သ့ၣ်တဖၣ်အံၤပထံၣ်ဘၣ်လၢကဲထီၣ်တၢ်ဆိၣ်ဂ့ၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီး ကစၢ်ယွၤမၤကွၢ်ပှၤ ပဝဲဂၤပတဖျိဘၣ်. ဟဲထီၣ်လၢတၢ်မနုၤလဲၣ်, တၢ်လီၢ်တခါန့ၣ် အမံၤမဲာ်ညါမးတအိၣ်အီၤ, ဘၣ်ဆၣ်တၢ်လီၢ်တခါန့ၣ် ကဲထီၣ်လၢတၢ်မနုၤလဲၣ်, မစၤ. ကစၢ်ယွၤမၤကွၢ်ပှၤနၤဧၢ. အဃိကစၢ်ယွၤမၤကွၢ်ပှၤအံၤန့ၣ် တၢ်တခါအံၤလၢထံအဃိန့ၣ် လံာ်စီဆှံအီၤတဲဝဲဒၣ်ဒ်လဲၣ်, စီၤမိၤၡ့ဧၢ, လၢၢ်လၢတၢ်သၣ်ဝံၤသုသးထံန့ၣ် သုခဲအံၤသုတထံၣ်ဒ်သုတထံၣ်ထံဘၣ်. ဘၣ်ဆၣ်လၢၢ်လၢယတဲနၤတဖျၢၣ်န့ၣ် လဲၤတဲအီၤ လၢတၢ်မနုၤလဲၣ်, ကဟ့ၣ်ထီၣ်နၤထံ, တီၢ်အီၤ, ယကဆၢထၢၣ်လၢလၢၢ်အံၤအဖီခိၣ်လီၤ. စီၤမိၤၡ့န့ၣ် အဝဲဒၣ်နၢ်ဟူဝဲဒၣ် ကစၢ်ယွၤကတိၤတၢ်ဒီးအဃိန့ၣ်တၢ်မနုၤလဲၣ်, အဝဲဒၣ်လၢပှၤမစၢ်အကျါတပာ်ဘုၣ်, အဝဲဒၣ်ဘၣ်မနုၤလဲၣ်, တီၢ်ဝဲဒၣ်လၢာ်. အဃိတနံၤညါအံၤ နမ့ၢ်ထံၣ်လီၤလၢာ်နာ်က့ သ့ၣ်ညါတၢ်အကီတခါအံၤလၢနသးလီတမ့ၢ်ဘၣ်တခါအံၤအဖီခိၣ် ကစၢ်ယွၤမ့ၢ်ဆၢထၢၣ်န့ၣ် ထံဟဲထီၣ်ဝဲဒၣ်သ့လီၤ. တကးဒံးဘၣ်န့ၣ် အဝဲသ့ၣ်သ့ၣ်ညါကစၢ်ယွၤမၤကွၢ်အီၤဖျိဘၣ်တဖျိဘၣ်ဒ်ထဲတဘၣ်. တၢ်လီၢ်တခါန့ၣ်ဘၣ်တၢ်ယုၢ်ကဒီးအမံၤလၢခံခါလၢမရံဘၤ, မ့ၢ်ကစၢ်ယွၤန့ၣ်အိၣ်ဧါတအိၣ်ဧါ, တဲဝဲဒၣ်တၢ်မနုၤလဲၣ်, မရံဘၤအခီပညီန့ၣ်မတၤ, တၢ်ပာ်ဒ့ၣ်ပာ်ကမၣ်ယွၤ, အဝဲသ့ၣ်အ result န့ၣ်ထွဲဒၣ်တၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်ကစၢ်ယွၤလီၤ. အဃိဝဲဝၤအီၤ ကဲထီၣ်တၢ်မနုၤလဲၣ်, ကဲထီၣ်ညါအဆံသုံးညါသ့ၣ်, စီၤဝဲသ့ၣ်တၢ် ဒီးစဲဝဲဒၣ် မစၢ်, တၢ်ဒီးစဲလၢအမ့ၢ်မစၢ်န့ၣ် အစံးဆၢလၢအမ့ၢ်အီစဲထွဲဒီး မရံဘၤ, တၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်ယွၤ, result ထွဲတဘျီဃီလီၤ. ဝဲပ result ကထွဲဒ်လဲၣ်နီၤ. အဃိန့ၣ် တနံၤညါအံၤ မ့ၢ်ဝဲဒၣ်ကစၢ်ယွၤဝဲဒၣ် အိၣ်ဒီး အတၢ်ရဲၣ်တၢ်ကျဲၤလၢအဖိသ့ၣ်တဖၣ်အံၤ ဒ်သိးကဒိၣ်တုာ်ခိၣ်ပှဲၤအဂီၢ်န့ၣ် အိၣ်ဒီးတၢ်မၤကွၢ်သ့ၣ်တဖၣ် လၢပဝဲသ့ၣ်တဖၣ် နၤဆှဲးအီၤဒ်တန့ၢ်ဘၣ်. တၢ်မၤကွၢ်သ့ၣ်တဖၣ်အံၤကဟဲလီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ပှၢ်သ့ၣ်တဖၣ် ဖဲစီၤမိၤၡ့ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးနီၢ်ကီၢ်လၢအမဲာ်ညါကျဲကတံာ် လီၢ်ခံကျဲကတံာ် ဖဲ 2 မိၤၡ့ အဆၢဖးဒိၣ် 14 န့ၣ် ပထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤစံးအီၤဒ်အံၤ, စံးဘၣ်ယပှၤဂီၢ်မုၢ် လၢအကလဲၤဆူညါတက့ၢ်. တနံၤညါအံၤ ကစၢ်ယွၤတၢ်ကီတၢ်ခဲဘၣ်ပှၤကညီကျဲကတၢၢ် ဆူကတၢၢ်ခီၣ်ကတၢၢ် မၤတၢ်မနုၤမၤတဘၣ်, တဲဘၣ်ယပှၤဂီၢ်မုၢ်လၢလဲၤဆူညါ, ဘၣ်မနုၤအဃိကစၢ်တဲလဲၤဆူညါလဲၣ်, ကစၢ်ယွၤဆှၢဝဲသ့လီၤ. နဲနဆှၢသ့ဧါတသ့ဧါဒုး တမ့ၢ်နကသ့ၣ်ညါ. ဖဲန့ၣ်စီၤမိၤၡ့န့ၣ် အဝဲဒၣ်တၢ်လီၤဆီတခါဖဲကစၢ်ယွၤကိးထီၣ်ထဲခါန့ၣ် အဝဲဒၣ်အိၣ်ဒီးဘီနီၣ်ထီၣ်တဘိလၢအစု, လဲၤထံၣ်ဒီးစီၤပၤလၢဘီနီၣ်ထီၣ်လီၤ. ဖဲန့ၣ်စီၤမိၤၡ့န့ၣ် ကစၢ်တဲ တၢ်မနုၤအိၣ်ဒီးနၤလဲၣ်, ယူာ်ထီၣ်အီၤ လၢတၢ်ကီတၢ်ခဲအဖီခိၣ်, တၢ်လၢတၢ်ယူာ်ထီၣ်အခီပညီန့ၣ်မ့ၢ်ဒၣ်မနုၤလဲၣ်, တၢ်ပာ်ဖျါထီၣ်ဝဲဒၣ် ယွၤအတၢ်လၤတၢ်ကပီၤန့ၣ်လီၤ. အဝဲအဃိဒ်တမ့ၢ်ဘၣ်, အဝဲယူာ်ထီၣ်ဝဲဒၣ်. အဃိန့ၣ် စီၤမိၤၡ့န့ၣ် တဲဝဲဒၣ် ဒ်သိးအဝဲက့ၤပကွဲးနီၣ်တၢ်, မ်ကဲဒီးပသရၣ်မုၣ်ဟ့ၣ်ဝဲဒၣ် တၢ်ဂ့ၢ်ဘၣ်ဃးဒီးတၢ်ကွဲးနီၣ်တၢ်ဒ်အံၤ, ယပၢ်အဝဲဒၣ်သံအတၢ်စံၣ်တဲၤတဲလီၤအိၣ်ဒံးဒီဒူၣ် တုၤလၢက့ၤဒံးဖးမၤအစီၣ်တဂၤတဘ့ၣ်တဂၤတဘ့ၣ်, ယဲယအိၣ်နာ်က့အိၣ်တဘ့ၣ် သရၣ်ဒိၣ်ကဲမူအိၣ်န့ၣ်အိၣ်တဘ့ၣ်, စီၤတဘျီဘျီပဟးက့ၤဖးပာ်က့ၤပပၢ်အတၢ်စံး, ဆိဒီးတၢ်ကွဲးနီၣ်သ့ၣ်တဖၣ် ပထံၣ်ဘၣ်လၢတၢ်မနုၤလဲၣ်, စီၤမိၤၡ့န့ၣ် အါတက့ၢ်န့ၣ် အဝဲစိာ်ဝဲဒၣ်ဘီနီၣ်ထီၣ်တခါအံၤဒီး ကစၢ်ယွၤမ့ၢ်မၤတၢ်လီၤလးန့ၣ် အဝဲဒၣ်ယဆိကမိၣ်ကဟံးထီၣ်ဝဲဒၣ်လၢာ်တခါဒီးကကွဲးနီၣ်ဝဲဒၣ် အခီပညီန့ၣ် မုၢ်နံၤမတၤန့ၣ် ကစၢ်ယွၤကိးထီၣ်ယၤလီၤ. ဖဲကစၢ်ယွၤတဲစီၤမိၤၡ့ဧၢ, ယူာ်ထီၣ်နဘီနီၣ်ထီၣ်, ဖဲန့ၣ်န့ၣ် ယူာ်ထီၣ်နီၣ်ထီၣ်ဘိန့ၣ် အဝဲသ့ၣ်ညါလံ, အအံၤကစၢ်ယွၤကမၤဒီးတၢ်မနုၤလဲၣ်, တၢ်အသီလၢအပှၤဂီၢ်မုၢ်အဂီၢ်လီၤ. ယကကွဲးလီၤဘၣ်ကဒီးတၢ်မနုၤလဲၣ်, တၢ်လီၤလးအသီတခါလၢယနီၣ်ထီဘိ. အဃိစီၤမိၤၡ့အနီၣ်ထီဘိန့ၣ် ကအိၣ်ဒၣ်ထဲယွၤအတၢ်မၤတၢ်လီၤလးလီၤ. တနံၤညါအံၤကစၢ်ယွၤလၢအမ့ၢ်တၢ်လီၤလးကစၢ်န့ၣ် တဲနၤလဲၤ မၢပှၤဂီၢ်မုၢ်သ့ၣ်တဖၣ်လဲၤဆူညါန့ၣ် အဝဲဆှၢဝဲသ့န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် မ့မ့ၢ်ခိၣ်နၢ်ဒ်ပတမုၢ်လၢ်လၢ ဆှၢပှၤသ့ဧါတသ့ဧါတဲတဘၣ်. ဘၣ်ဆၣ်မ့ၢ်ကစၢ်ယွၤဒ်တၢ်မနုၤလဲၣ်, တဲမၢယပှၤဂီၢ်မုၢ်သ့ၣ်တဖၣ်လဲၤဆူညါ, အဃိပဝဲသ့ၣ်တဖၣ်ပာ်သူၣ်ပာ်သး တနံၤညါအံၤ တၢ်အပှ့ၤထီၣ်ခဲလၢာ်မ့ၢ် ဘၣ်ဆၣ်တၢ်အပှ့ၤလီၤဝဲဒၣ်တခါ အန့ၣ်မ့ၢ်ဒၣ်နပှ့ၤ လၢတၢ်မနုၤလဲၣ်, နနာ်ကစၢ်ယွၤ, နကဒံကဒါအဃိ ယွၤနာ်န့ၢ်နၤအကျါနလီၤတဲာ်လံ. အဃိန့ၣ် ယထံၣ်သကိး ဖဲပလဲၤထီၣ်လံာ်စီဆှံကၠိ ပသရၣ်တဂၤဝဲဒၣ်တလဲၤပှဲၤဒၣ်လၢအလိၤနီတဘျီ လဲၤကိးဒၣ်သရၣ်လၢ second year တဂၤန့ၣ်, ဘျီသရၣ်တဂၤန့ၣ် ကတဲယကလဲၤဆှၢနၤ ဒီးလဲၤ တၢ်မၤလဲၤဒီး 45 န့ၣ်, လဲၤလဲၤလဲၤဘျီန့ၣ် သရၣ်န့ၣ် တၢ်ကစံၣ်လီၤဝဲဒၣ် တချုးတအလိၤဖဲန့ၣ် မၤတၢ်ဖိတခါဒီး တၢ်ကလဲၤဆှၢလၢအခီ, ဘျီတဲမ့ၢ်ဘၣ်စံၣ်လီၤလၢတၢ်တမၤတၢ်အံၤဟီဧါ, မ့တမ့ၢ်ဂၤမဲာ်ညါတမၤတၢ် လၢန့ၣ်အမါတလဲၤပူၤနီတဘျီန့ၣ် ထဲကွၢ်အဝဲအတၢ်ကဒံကဒါလီၤတဲဒၣ်, သရၣ်ဧၢ နလီၤတဲာ်လၢယတၢ်နာ်လံ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပာ်သူၣ်ပာ်သးလံာ်စီဆှံဒ်တဲဝဲဒၣ်တၢ်မနုၤလဲၣ်, တၢ်လီၤတဲာ်လၢယွၤလၢအမူဝဲတဂၤအစုပူၤန့ၣ်, တနံၤညါအံၤမ့ၢ်ဒၣ်တၢ်အနာ်ကတၢၢ်လီၤ. အဂ့ၢ်ဒ်လဲၣ်, နတနာ်န့ၢ်ကစၢ်ယွၤဘၣ်. တနံၤညါအံၤကစၢ်ယွၤအတၢ်မၤလိာ်သ့ၣ်တဖၣ်အဖီခိၣ် နထီဒါအီၤ, ဒီးန result စ့ၢ်ကီးထွဲဒၣ်လၢတၢ်မနုၤလဲၣ်, မရံဘၤ. အဃိတနံၤညါအံၤပဝဲသ့ၣ်တဖၣ် ပကဘၣ်ဟံးက့ၤတၢ်မၤလိာ်, ပှၤကိးဂၤဒဲးကမၣ်ကိးဂၤဒဲး, နဲလၢနကမၣ် ပကကမၣ်ဒံး, မတၤမးအမၤခးတဘူၣ်, ဟ့ၣ် ပတကမၣ်လၢၤဘၣ် ဆူညါန့ၣ် တအိၣ်နီတဂၤ, နၤနၤယၤယၤ, ပကကမၣ်ဒံး. ဘၣ်ဆၣ်လၢပတၢ်ကမၣ်တခါအံၤအဖီခိၣ်န့ၣ် ပကဟံးက့ၤဝဲဒၣ် တၢ်မၤလိ လၢပမ့ၢ်ကွၢ်ဒၣ်ဖဲ 2 ၡမူၤအ့လး ခံၡမူၤအလးအဆၢဖးဒိၣ် 24 န့ၣ် စီၤပၤစီၤဒၤဝံးန့ၣ် ကမၣ်လီၤနီၤ. ပှၤကိးဂၤဒဲးကမၣ်လီၤ. အဃိန့ၣ် တနံၤညါအံၤ နမ့ၢ်ကမၣ်ဒၣ်ကယၢၢ်န့ၣ် ပကြၢးကွၢ်လိက့ၤဒၣ်လၢစီၤပၤစီၤဒၤဝံး အဝဲဖဲကဲထီၣ်စီၤပၤဒီးအဲၣ်ဒိးသ့ၣ်ညါဒၣ် အစစ်သည်အင်အားအိၣ်ထဲလဲၣ်, အထံဖိကီၢ်ဖိအိၣ်ထဲလဲၣ်, ခွဲးအံၣ်စရ့လးထဲလဲၣ်, ယူဒၤထဲလဲၣ်. ဖဲန့ၣ်အဝဲဒၣ်မၢဒၣ်သုးခိၣ်လၢအမ့ၢ်ဒၣ်စီၤယိၤအၣ်လဲ လဲၤဂံၢ်အံၣ်စရ့လး. အဖဲန့ၣ် ပမ့ၢ်ကွၢ်မၢပှၤဂံၢ်ဘၣ်ဆၣ်လဲၤဂံၢ်ဒၣ်သုးဖိလီၤပှၤအံၤထံး. အခီပညီန့ၣ် အဲၣ်ဒိးသ့ၣ်ညါဒၣ် ယဂံၢ်ယဘါအိၣ်ထဲလဲၣ်. ဒီးစီၤယိၤအၣ်ဒ်တဲမ့ၢ်န့ၣ် ကစၢ်ဧၢ, အိၣ်ဒၣ်နထံဖိကီၢ်ဖိလီၤန့ၣ် ကအိၣ်မုၢ်ဆါထဲလဲၣ်ထဲလဲၣ်အသးဘၣ်မနုၤ, ကစၢ်အပှၤကလုာ်အါဒၣ်ဂ့ၤန့ၣ်, ဖဲန့ၣ်စီၤပၤကလုၢ်ဆူၣ် ခွံလါတီၢ်ပူၤ စာရင်းလှလီၤ. မၤန့ၢ်ဝဲဒၣ်, တဲဝဲဒၣ်မနုၤလဲၣ်, ပှၤအဆူၣ်လၢအဘီၣ်ထီၣ်နးလၢအံၣ်စရ့လးအကျါန့ၣ် အိၣ်ဝဲဒၣ်ဃိးကလီၢ်, ခီပညီအစစ်သည်အင်အားအိၣ်ဃိးကလီၢ်, လၢယူဒၤအကျါန့ၣ်အိၣ်ဝဲဒၣ်ယဲၢ်ကလီၢ်. စီၤဒၤဝံးဖဲကဲထီၣ်စီၤပၤအခါန့ၣ် အသုးမုၢ်သံၣ်ဘိဝဲဒၣ် 13 ကလီၢ်. အခီပညီန့ၣ် အသုးဖိမးပတယၢၢ်. ဖဲန့ၣ်စီၤဒၤဝံးန့ၣ် အဝဲဒၣ် မ့ၢ်တဲလၢပှၤကညီအန့ၣ်န့ၣ် အသုးဂံၢ်ဘါတ့ၢ်အထံဒံးဧါ, မတၤထီဒါနၤကသ့လဲၣ်. ဘၣ်ဆၣ်ဖဲအဝဲဂ့ၢ်ဝံၤမးသ့ၣ်ညါဝဲဒၣ် တနံၤညါအံၤ ကစၢ်ယွၤလၢအဆှၢယၤစးထီၣ်လၢပှၤကွၢ်သိတုၤလၢအခံယဲၢ်, ယမၤနၢၤတၢ်န့ၣ်တမ့ၢ်လၢယသုးဖိနီတဘျီ, ယမၤတၢ်လၢတမ့ၢ်လၢယဂံၢ်ဘါနီတဘျီ, ဖဲန့ၣ်အသးသိၣ်ဃီၣ်လီၤသးဖဲလီၤန့ၣ် ဝံကးဟဲလံ. ဝံကးဟဲဝဲဒၣ်, ကစၢ်ယွၤတဲဒၣ်, ဃုထၢတၢ်တမံၤမံၤ, အဂ့ၢ်ဒ်လဲၣ် နထီဒါ ယတၢ်ဘၣ်သးလၢနလဲၤဂံၢ် ပှၤဂီၢ်မုၢ်သ့ၣ်တဖၣ်လီၤဆီဒၣ်တၢ် နသုးမုၢ်သံၣ်ဘိန့ၣ်လီၤ. ဃုထၢတၢ်သၢမံၤ, မ့ၢ်လၢနမၤကမၣ်ကစၢ်ယွၤဒ်တၢ်ဟ့ၣ်ကၣ်ဒ်အိၣ်လီၤ. တၢ, တၢ်သၣ်ဝံၤလီၤဒိ 7 နံၣ်, အခီပညီအစၢ်အစၢ်ခါမၤက့ 7 နံၣ်, တၢ်တခါဒ်တညီပျၢ်လဲၣ်, မ့ၢ်ကွၢ်ဖဲ 24 ဆၢဖိ 13, ခံခါတခါ, နကဃ့ၢ် 3 လါလၢနဒုၣ်နဒါမဲာ်ညါ 3 လါနာ်က့တညီဘၣ်. ဆိဒီးတၢ်ဃုထၢ နမၤကမၣ်တၢ်ညီ နမၤက့ၤကၣ်အံၤတညီဘၣ်. သၢခါတခါ တၢ်သံတသရိာ်ကအိၣ်ထီၣ်သၢသီလၢနကီၢ်ပူၤ, ကဲ, နကဃုထၢဖျၢၣ်တခါလဲၣ်. မ့မ့ၢ်ပဝဲသ့ၣ်တဖၣ်ကတဲဒ်လဲၣ်. တခါန့ၣ် 7 နံၣ်, တခါန့ၣ် 3 နံၣ်, တခါန့ၣ် 3 လါ, တခါန့ၣ် 3 သီ. ဖဲန့ၣ်တၢ်လၢစီၤဒၤဝံးပဘၣ်မၤလိတၢ်လၢအအိၣ်, တၢ်လၢစီၤဒၤဝံးန့ၣ် လီၤတဲာ်ကစီဒီ, ဘၣ်ဆၣ်အဝဲဒၣ်မ့ၢ်လီၤတဲာ်န့ၣ် မ်သုတမ့ၢ်အလီၤတဲာ်လၢကစၢ်ယွၤအစုပူၤန့ၣ် မ်ကလီၤတဲာ်မစါ, မ့မ့ၢ်ပှၤကညီအတၢ်နာ်န့ၣ် ကလီၤတဲာ်မစါ, မ့မ့ၢ်ကစၢ်ယွၤအတၢ်နာ်န့ၣ် အဝဲဒၣ် ဖဲပကဖးကွၢ်ဖဲ ခံၡမူၤအ့လးအဆၢဖးဒိၣ် 24 အဆၢဖိ 14 စီၤဒၤဝံး အတၢ်စံးဆၢက့ၤဖဲအမၤကမၣ်ကစၢ်ယွၤန့ၣ် သ့ၣ်ညါဝဲကမၣ်လံ, ကဘၣ်တုၤဝဲလီၤ. ဖဲန့ၣ်အဝဲဒၣ် ကမၣ်က့တုၤန့ၣ် အဝဲဒၣ်အးလီၤသးဒ်လဲၣ် သးကွၢ်ထဲလဲၣ်. ဒီးစီၤဒၤဝံး စံးဘၣ်စီၤကးန့ၣ်, တၢ်မၤကိၢ်မၤဂီၤယၤဒိၣ်မးလီၤ. မ်ပလီၤဘၣ်လၢယွၤအစုပူၤတက့ၢ်. အဂ့ၢ်ဒ်အံၤ, အသးအိၣ်ပှၤဒိၣ်မးလီၤ. ဒီးမ်ယသုတလီၤဘၣ်လၢပှၤကညီအစုပူၤတဂ့ၤ. မ့မ့ၢ်လီၤလၢကစၢ်ယွၤအစုပူၤဒုး ယကလီၤမစါ, မ့မ့ၢ်ပှၤကညီအစုပူၤဒုး ကဟ့ၣ်ကၣ်ယၤတၢ်အၢလီၤ. အဃိဒီးကစၢ်ယွၤန့ၣ်သ့အဲၣ်ပှၤလီၤ. ပကထံၣ်ဘၣ်ဝဲဒၣ် တၢ်သၢခါအံၤ, 7 နံၣ်တခါကစၢ်ထံၣ်အီၤပူၤ, 3 လါတခါလၢအါ, ကန့ၣ်ကစၢ်ဒ်လဲၣ်ခီဖျိတၢ်မနုၤလဲၣ်, တၢ်သံတသရိာ်သၢသီ. မ့မ့ၢ်ဒ်ကစၢ်ယွၤတၢ်စံၣ်ညီၣ်အသိးဒ်သၢသီန့ၣ်, ဘၣ်ဆၣ် ပကထံၣ်ဘၣ်ကစၢ်န့ၣ်သးအိၣ်ပှၤထဲလဲၣ်န့ၣ်, ဖဲကလူးန့ၣ်ယၤထီၣ်စုဒီးပှၤသံဝဲဒၣ် 700,000, တမ့ၢ်သၢသီဒံးဘၣ်, ကလူးယၤထီၣ်ဒ်လီၤအစုဒ်လီၤ. ပှၤသံဝဲဒၣ်လၢဘ့ၡပၤ, ပှၤဂီၢ်မုၢ်သံဝဲဒၣ်တုၤလၢဒၣ်တုၤလၢဘ့ၡပၤစ့ၢ်, ယၤထီၣ်ဝဲဒၣ်စုဒၣ်တုၤလၢဘ့ၡပၤ, ပှၤသံဝဲဒၣ် 700,000 ဘျီန့ၣ် ကစၢ်ယွၤတဲဒၣ်ကလူးန့ၣ်ဘၣ်လံ. ထံးက့ၤနစု, သၢသီမးတအိၣ်ဘၣ်. 3 နၣ်ရံၣ်ဒၣ်လဲာ်ယဆိကမိၣ်ကစၢ်တမၤတၢ်န့ၣ် ယၤထီၣ်နစုဘျီပှၤသံဝဲဒၣ် 700,000 ဘျီန့ၣ် ကစၢ်တဲဘၣ်လံ, ယပီၢ်ယၢ်လီၤက့ၤယသး လၢယဖိခွါတဂၤအးလီၤက့ၤ အသးလၢာ်လၢာ်ဆ့ဆ့ လၢယစုပူၤလံ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး မ်တၢ်အထီၣ်ခဲလၢာ်အကျါ တၢ်အပှ့ၤလီၤ လၢတနံၤအံၤ ပဝဲသ့ၣ်တဖၣ် ပပှ့ၤလီၤလၢတၢ်မနုၤလဲၣ်, ကစၢ်ယွၤအတၢ်နာ်န့ၢ်ပှၤအံၤ, ပသုတကဒံကဒါ လၢပတၢ်နာ်န့ၢ်ကစၢ်ယွၤဒီး ပသုတလီၤတဲာ်လၢကစၢ်ယွၤအတၢ်နာ်န့ၢ်ပှၤတဂ့ၤ. အံၤမ့ၢ်ဒၣ်တၢ်အံၤပလီၢ်တၢတခါ လၢပဝဲသ့ၣ်တဖၣ်အဂီၢ်လီၤ. ခံခါတခါအိၣ်ဘူးဒီးတံၢ်လီၤသးလီၤ. တသ့ယံၤက့ၤဆီ, ပှၤဖဲလံာ်ဧ့ၤဘြံၤပူၤဒီးလီၤ, 12 အဆၢဖိ 15, ပမ့ၢ်ထီထီၣ် ခေါင်းစဉ် ဒီး လၢတဖျၢၣ်, က့ၤလးခံဖျၢၣ်တဖျၢၣ်န့ၣ်, ပကထံၣ်ဘၣ်ဝဲဒၣ် 12 ဆၢဖိ 15 န့ၣ်, တဲဝဲဒၣ်ဒ်လဲၣ်, အအံၤတခါတၢ်မနုၤအလးခံဖျၢၣ်တဖျၢၣ်န့ၣ် တဲဒၣ်တမလဲၣ်, ကတဲလဲၣ်, ပှၤသု မ့ၢ် ကွၢ်ထံကွၢ်ဆးဒ်သိး ပှၤသုတလီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဒ်သိးဂံၢ်အခါတဘိ သုတမဲထီၣ် မၤတံာ်တာ်သု, ဒီးပှၤအါဂၤဘၣ်တၢ်မၤဘၣ်အၢလၢအဃိတဂ့ၤ. လီၤတိၢ်, မုၢ်ကခါလီၤတဲာ်, အခံတခါ လီၤတိၢ် လၢတၢ်မနုၤလဲၣ် လီၤတဲာ်လၢဖဲပကထံၣ်ဘၣ်တၢ်လၢ မုၢ်ကတခါန့ၣ် လီၤတဲာ် ခံခါန့ၣ် လီၤတိၢ် လၢတၢ်ဘျုးတၢ်ဖှိၣ်, လီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဧ့ၤဘြံၤ 12 ဆၢဖိ 15, အခီပညီန့ၣ် ကွၢ်လၢခံခါကျိာ်န့ၣ်တဲလဲၣ်, ဟးထီၣ်လၢယွၤအဘျုးအပူၤနီတစဲးတဂ့ၤ. ဟးထီၣ်လၢယွၤအဘျုးအပူၤနီတစဲးတဂ့ၤ. လံာ်စီဆှံပူၤတၢ်အဒိအဂ့ၤတမ့ၢ်ဒၣ်စီၤယိၤၡါလီၤ. အဝဲဒၣ်ကစၢ်ယွၤဟ့ၣ်အီၤဖိဝဲၢ်ကိအလီၢ် လၢအမ့ၢ်ဒၣ်ယွၤအတၢ်န့ၢ်သါလၢမ့ၢ်ဖိဝဲၢ်ကိအံၤန့ၣ်, အဝဲဒၣ်လဲၤကွံာ်ဝဲဒၣ်ဒီး ပဲကသူတခွးလၢအပုၢ်ဒ့ခွါဃ့အီၤန့ၣ်လီၤ. အခီပညီန့ၣ် တနံၤအံၤသးမၤမလဲၣ်, တၢ်လၢကစၢ်ယွၤအတၢ်ဟ့ၣ်အံၤ နသးမၤတၢ်မလဲၣ်, ဖိဝဲၢ်ကိ ယဟဲဘၢသးဝံၣ်ယကသံလီၤ. အခီပညီန့ၣ် အဝဲဒၣ်ပာ်ဒိၣ်အသးအါန့ၢ်ဒံး ပာ်ဒိၣ်ဝဲဒၣ်ကစၢ်ယွၤအတၢ်ဟ့ၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအဘျုးဒိၣ်ဝဲဒၣ်လၢပဖီခိၣ်ကိးဂၤဒဲးလီၤ. တၢ်အုၣ်က့ၤခီၣ်က့ၤ လၢတနံၤအံၤပတဲဝဲဒၣ် လၢမတၤမၤဟ့ၣ်တသ့, လၢအ့းဖ့းစူးအဆၢဖးဒိၣ် 2 အဆၢဖိ 4 တုၤလၢ 5 န့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံ ပကထံၣ်ဘၣ်ဝဲဒၣ် ဖဲန့ၣ်လံာ်စီဆှံ သိၣ်လိပဝဲသ့ၣ်တဖၣ် တၢ်အုၣ်က့ၤခီၣ်က့ၤ အိၣ်ဒၣ်လၢကစၢ်ယွၤအပူၤလီၤ. အ့းဖ့းစူးအဆၢဖးဒိၣ် 2 ဆၢဖိ 4 တုၤလၢ 5 န့ၣ် ပသးကွၢ်တဲလဲၣ်, မ့မ့ၢ်ယွၤလၢအသူၣ်ကညီၤ တၢ်ဒိၣ်သးကညီၤတၢ်အါန့ၣ် မ့ၢ်အအဲၣ်ပှၤကွံပှၤအါအါကလဲာ်အဃိဒီး, ပှၤလၢအသံလၢတၢ်ကမၣ်အပူၤ ဝဲဒၣ်အံၤ မၤမူထီၣ်က့ၤဃုာ်ပှၤဒီးခရံာ်လီၤ. တၢ်တခါအံၤဒ်န့ၣ် ပမ့ၢ်တဲဝဲဒၣ် မ့ၢ်တၢ်လၢတၢ်ပှဲၤတခါ လၢပကစၢ်ခရံာ် ဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ်လီၤ. အဃိပဝဲသ့ၣ်တဖၣ် ပတဲပကတဲာ်ကတီၤသးလၢခရံာ်ဂဲၤဆၢသမူထီၣ်က့ၤဒီး ကစၢ်ခရံာ်ဂဲၤဆၢသမူထီၣ်က့ၤ ဒီးက့ၤလၢပ က့ၤလၢမူခိၣ်. တနံၤအံၤတၢ်လၢမူခိၣ်န့ၣ် မတၤမၤဆှၢပှၤတသ့ဘၣ်န့ၣ် ကစၢ်ခရံာ်ဖဲကတၢၢ်ဒီး လံာ်ပကထံၣ်ဘၣ်ဒၣ်ဖဲ အကတိၤဝဲဒၣ်တၢ်ဒီး ဖဲယိၤဟၣ်အဆၢဖးဒိၣ် 3 န့ၣ် ပကထံၣ်ဘၣ်ဒၣ် အကတိၤတၢ်ဒီး လၢမ့ၢ်ဒၣ် ပှၤဖၤရံၤၡဲအခိၣ် တၢ်ဟဲလၢအအိၣ် သ့ၣ်ညါဝဲဒၣ် နမ့ၢ်ပှၤဟဲလၢကစၢ်ယွၤအအိၣ်န့ၣ်လီၤ. ဖဲန့ၣ်ပကစၢ်ခရံာ်အတၢ်ကတိၤဖိတခါ လၢပမၤလိန့ၢ်အီၤ ဖဲယိၤဟၣ်အဆၢဖးဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤလၢတဲဝဲဒၣ် ပကထံၣ်ဘၣ်စီၤနံၤကဒ့မူးန့ၣ် အဝဲဒၣ်တဲဝဲဒၣ် ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအဝဲသ့ၣ်ကတိၤသကိးတၢ်န့ၣ် စီၤနံၤကဒ့မူးဒ်မ့ၢ်ဒၣ် ပှၤခိၣ်ပှၤနၢ်တဂၤ ဘၣ်ဆၣ်ကစၢ်ခရံာ်တဲအီၤ တၢ်ကတိၤဖိဖဲပကထံၣ်ဘၣ်လၢတၢ်မနုၤလဲၣ် မ့တမ့ၢ်လၢ ကစၢ်ခရံာ် လၢပှၤလၢအဟဲလီၤလၢမူခိၣ် လၢကစၢ်ယွၤဟ့ၣ်အီၤတၢ်အခွဲးအံၤန့ၣ် မတၤမးလဲၤထီၣ်ဆူမူခိၣ် ဒီးဒိးန့ၢ်တၢ်အုၣ်က့ၤခီၣ်က့ၤတသ့ဘၣ်န့ၣ်လီၤ. ဖဲအဆၢဖိ 13 န့ၣ် လဲၤထီၣ်ထဲပှၤလၢအဟဲလီၤလၢမူခိၣ် ပှၤကညီအဖိခွါအအိၣ်ဝဲလၢမူခိၣ်တဂၤအံၤလီၤ. အဃိန့ၣ် တနံၤညါအံၤ ကစၢ်ခရံာ်ဂဲၤဆၢထၢၣ်ဒီးက့ၤဝဲဒၣ်လၢမူခိၣ်အံၤန့ၣ် ပှၤဆှၢပှၤသ့ဝဲဒၣ်တဂၤလီၤ. အန့ၣ်မ့ၢ်ဒၣ်ပကစၢ်ခရံာ်သးဘိန့ၣ်လီၤ. အဃိန့ၣ် ပကထံၣ်ဘၣ်ကစၢ်ခရံာ်သူဝဲဒၣ် တၢ်ကတိၤဖိဖဲလၢပကထံၣ်ဘၣ်ဝဲဒၣ် မုၢ်ကမူဖိ အဝဲဒၣ်သးဝံၣ်တၢ်ဒီးပာ်ဝဲဒၣ်ဒ်ဂုာ်စရၣ် ဘၣ်တၢ်ယူာ်ထီၣ်အသိးန့ၣ်, တနံၤညါအံၤပှၤကိးဂၤဒဲး ကဘၣ်ကွၢ်ထီၣ်တၢ်ဆူခရံာ်လၢအယူာ်ထီၣ်အသးလၢပဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲ ကစၢ်အကလုၢ်ကထါ ဖဲ 4 မိၤၡ့အဆၢဖးဒိၣ် 21 အဆၢဖိ 7 တုၤလၢ 9 န့ၣ်, ဘၣ်မနုၤအဃိဂုာ်စရၣ်အံၣ်အဝဲသ့ၣ်လဲၣ်န့ၣ် အအံၤတမ့ၢ်တၢ်စံးဆၢဘၣ် မ့ၢ်ဝဲဒၣ်တၢ်စံၣ်ညီၣ်, ဘၣ်မနုၤအဃိဂုာ်စရၣ်အံၣ်လဲၣ်န့ၣ် တမ့ၢ်ဒ်တၢ်အကတၢၢ်ဘၣ်. တၢ်အကတၢၢ်လၢကစၢ်ယွၤသးလီန့ၣ်ဒၣ်မနုၤလဲၣ်, ပှၤလၢဂုာ်အံၣ်အီၤကိးဂၤဒဲးန့ၣ် မ်အကွၢ်ထီၣ်တၢ်ဆူ တူၢ်တိာ်ဘီတဘိ လၢကစၢ်မၢစီၤမိၤၡ့ မၤန့ၣ်တက့ၢ်. ပှၤလၢအကွၢ်ထီၣ်ဆူဂုၤကိးဂၤဒဲး, တနံၤညါအံၤ ပှၤကညီလၢ ယိၤဟၣ်ခိၣ် 3 ဆၢဖိ 15 န့ၣ် ဖဲန့ၣ်ကစၢ်ခရံာ်တဲဝဲဒၣ် လၢပှၤခဲလၢာ်အဂီၢ်လီၤ. ဖဲပထံၣ်အီၤတဲမလဲၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. အဃိန့ၣ် ပှၤခဲလၢာ်လၢအကွၢ်ထီၣ်ပကစၢ်ခရံာ်လၢအမ့ၢ်ဒၣ် လုၢ်ထီၣ်အသး လၢပဝဲသ့ၣ်တဖၣ် ပကန့ၢ်တၢ်အုၣ်က့ၤခီၣ်က့ၤဒီးန့ၢ်တၢ်မူထူယိာ်န့ၣ် တနံၤညါအံၤ ဒ်ဂုာ်စရၣ်ပှၤလၢအကွၢ်ထီၣ် ဒီးမူဝဲဒၣ်အသိးန့ၣ် ပဝဲလၢအမူဝဲဒၣ်ခဲအံၤန့ၣ်မ့ၢ်ဒၣ် ယွၤအဘျုးအဃိပမူလီၤ. ယွၤအဘျုးအဃိပဝဲသ့ၣ်တဖၣ် ယွၤအဘျုးအဃိပဝဲသ့ၣ်တဖၣ် ပန့ၢ်သါတၢ်အုၣ်က့ၤခီၣ်က့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ဘၣ်မနုၤအဃိ ပဝဲသ့ၣ်တဖၣ် ပဘၣ်ကွၢ်ထီၣ်ဂုာ်စရၣ်, တနံၤညါအံၤ ဘၣ်မနုၤအဃိ ပဘၣ်ကွၢ်ထီၣ်တၢ်ဆူကစၢ်ခရံာ်အအိၣ်န့ၣ် ပဘၣ်ကွၢ်ထီၣ်ဒ်လဲၣ်. တၢ်ဂ့ၢ်တၢတခါ ဘၣ်ကွၢ်ထီၣ်တၢ်ဆူဂုာ်စရၣ်, ပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ထီၣ်ဝဲဒၣ်လၢတၢ်နာ်န့ၣ်လီၤ. ဒ်န့ၣ်အသိးတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ကွၢ်ထီၣ်ဝဲဒၣ် ပကစၢ်ခရံာ်အတၢ်လုၢ်ထီၣ်တၢ်အံၤ ခီဖျိလၢတၢ်နာ်အတၢ်ကွၢ်ထီၣ်န့ၣ်လီၤ. အဂ့ၢ်ဒ်လဲၣ်, ကစၢ်ခရံာ်စံးဒၣ်ကယဲၢ်ပှၤလၢစူၢ်က့ၤ မၢလီၤအီၤန့ၣ်လီၤ. အအံၤမ့ၢ်ဒၣ် တၢ်ကွၢ်ထီၣ်တၢ်, ပအိၣ်ဝဲကစၢ်အဘျုးဖီလာ်အံၤ တနံၤအံၤ ကွၢ်ထီၣ်တၢ်ဆူကစၢ်အအိၣ်န့ၣ်တက့ၢ်. ခံခါတခါ, ပဘၣ်ကွၢ်ထီၣ်အီၤဒ်လဲၣ်, ကွၢ်ထီၣ်အီၤလၢတၢ်မူအဂီၢ်တက့ၢ်. ပှၤလၢအဂုာ်အီၣ်ကွၢ်န့ၣ်သံလီၤ. မ့ၢ်လၢတၢ်မနုၤလဲၣ်, တကွၢ်ထီၣ်တၢ်န့ၣ်အဃိသံလီၤ. အဃိတနံၤအံၤပဝဲဒၣ်ပကမူဆူညါ, ဒီးပကလဲၤတၢ်ဆူညါန့ၣ်, နလဲၤအိၣ်လီၤဖးထီၣ်ကစၢ်ယွၤကသ့ဧါ. နဘၣ်ကွၢ်ထီၣ်တၢ်ဆူခရံာ်အအိၣ်လၢတၢ်မနုၤလဲၣ်, တနံၤညါအံၤတၢ်မူန့ၣ် အိၣ်ဒၣ်ဒီးခရံာ်အဃိန့ၣ်လီၤ. အဃိန့ၣ်တၢ်မူဆူညါ တဘၣ်ကွၢ်မတၤမးတဂ့ၤ. နတၢ်ယူၢ်ထီၣ်လၢနဂီၢ် လၢနကမူအဂီၢ်န့ၣ် မ့ၢ်ဒၣ်ခရံာ်, မ့မ့ၢ်လၢလံာ်စီဆှံလီၢ်လံၤပူၤဒုး မ့ၢ်ဒၣ်ဂုၢ်တိာ်ဘီ, မ့မ့ၢ်လၢပဆိးက့ဒုး မ့ၢ်ဒၣ်ခရံာ် လၢမ့ၢ်ဒၣ်တၢ်မူကစၢ်န့ၣ်လီၤ. တၢ်အဂၤတအိၣ်နီတခါ, တၢ်အဂၤနတမူနီတခါ, လဲၤကွၢ်တဂ့ၤ. တၢ်အမူတအိၣ်ဒီးတၢ်အဂၤ, တၢ်အမူအိၣ်ဝဲဒၣ်ဒီးကစၢ်ခရံာ် လၢအဝဲဒၣ်အဘျုးအဃိ, လၢအဝဲဒၣ်အတၢ်ဖှံ အတၢ်ဟဲပှ့ၤက့ၤပှၤအဃိ, ခီဖျိနကွၢ်ထီၣ်အီၤအဃိ နကမူန့ၣ်လီၤ. တကးဒံးဘၣ်န့ၣ် ပထံၣ်ဘၣ်ဝဲဒၣ် တနံၤညါအံၤ ပှၤလၢအကွၢ်ထီၣ်ခရံာ်ဒီး မူသ့ၣ်တဖၣ်ဝီ, အဘူးဒီးမ့ၢ်ကွၢ်သရၣ် David Yongmo န့ၣ်, အဝဲအုၣ်သးပနၢ်ဟူ, အဝဲဒၣ်ကသံၣ်သူပသ့ၣ်ကသံၣ်န့ၣ် လၢာ်စီ ကသံလီၤ. ကသံၣ်သရၣ်တဲအီၤတၢ်မနုၤလဲၣ်, နကသံလီၤဒီးခံနွံ, အပၢ်န့ၣ်မ့တမ့ၢ်ပှၤခရံာ်ဖိန့ၣ် ဖိခွါဧၢ, မ့ၢ်ကချံသံဒ် ကၢမတၢ်လိၣ်နီၤ ကၢမတၢ်ယၤမၤပီ သးက့ၤဆိကမိၣ်က့ၤသးတၢ်အိၣ်မူန့ၣ်တၢ်မနုၤလဲၣ်, တၢ်ဂ့ၤတအိၣ်နီတခါမီၢ်လံ, အန့ၣ်ဒ်တၢ်တၢ်ကတုၤလီၤလၢ ကၢမတၢ်မလိၣ် နကတုၤလၢဆိတၢ်ယၤမၤပီ, ဘၣ်ဆၣ်အမိၢ်န့ၣ် ကဲဖိခွါ တၢ်လၢပဝဲပကစၢ်ယွၤန့ၣ် မၤတၢ်ခဲလၢာ်သ့, ယကလဲၤကိးနၤကသံၣ်သရၣ်, ယကပာ်ဒ့နၤလံာ်စီဆှံတဘ့ၣ်ဖး, အဃိန့ၣ်တနံၤညါအံၤ ပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ် road map, ပှၤတဲဘၣ်လဲၤဆူညါဒ်လဲၣ် မ့ၢ်တဖးလံာ်စီဆှံန့ၣ်, အဃိန့ၣ်တနံၤညါအံၤတၢ်ရ့ဒိၣ်ကတၢၢ်လီၤ တနံၤညါအံၤလံာ်စီဆှံ, ဒီးလံာ်စီဆှံကလီၤကမၢကမၣ် ယလံာ်စီဆှံအဒိၣ်တဘ့ၣ်န့ၣ်, ယဟါနာ်က့ ယဘၣ်ပလီၢ်ယသးက့ၤ, ယလံာ်စီဆှံအဒိၣ်တဘ့ၣ် ယ UKC အဆံးတဘ့ၣ်, အဘၣ်အဘၣ်မၤလၢအဆံးတဘ့ၣ်, မၤလၢအဆံးတဘ့ၣ်ဘျီ လံာ်စီဆှံဆၢအိၣ်ဖျဲၣ်တဘျီလီၤဃုတဘၣ်, တၢ်မ့ၢ်ဒၣ်သဒံသီလီၤ, အခဲအံၤဘၣ်မၤလိက့ၤတၢ်လၢလံာ်စီဆှံအသီတဘ့ၣ်အိၣ်, ယမ့ၢ်သးဃ့လံာ်စီဆှံ လံာ်စီဆှံ ယဲယပူၤဒီးတအိၣ်လၢၤတဘျီဘျီ, အဝဲအပူၤဒီး လံာ်စီဆှံပျီသး အဃိန့ၣ် အခဲအံၤဘၣ်မၤလိသး, ယကဘၣ်စီၣ်ဖူလံာ်စီဆှံကိးဘ့ၣ်ဒဲး, ယတမ့ၢ်လၢလံာ်စီဆှံတဘ့ၣ်လၢၤ, မ့ၢ်ပှၤကညီနီၢ်စီၣ်ပသ့လံာ်စီဆှံတနီၤ အတၢ်အိၣ်ထဲသနၢ်ခါန့ၣ်, အခီပညီန့ၣ် လီၢ်လံၤတုၤဒၣ်လဲာ်လၢတိၤဃာ်ဝဲန့ၣ် လံာ်စီဆှံန့ၣ် လၢနတိၤဃာ်မးတမ့ၢ်လံာ်စီဆှံဘၣ်န့ၣ် နတတိၤဃာ်နာ်က့မးမလဲၣ် လံာ်စီဆှံလီၤ. အဃိန့ၣ် အပျဲကွၢ်လံာ်စီဆှံအသီတဘ့ၣ် ဟံၣ်တခါယိတယိဖးယံၤတဘၣ်, ဟံၣ်ဘၣ်ဖးဖူလံာ်စီဆှံ တၢ်လၢလံာ်စီဆှံတအိၣ်လၢဖံန့ၣ် ကဘၣ်အိၣ်ဖံမးနကသ့ၣ်ညါန့ၣ်, မ့ၢ်အိၣ်လၢဖံနဃုကဘၣ်န့ၣ်, အဃိန့ၣ် ဘၣ်မၤလိတၢ် ကိးဆၢကိးကတီၢ်ဒဲးလီၤ. ဖဲပထံၣ်ဘၣ်ဝဲဒၣ်တၢ်မနုၤလဲၣ်, စီၤသရၣ်ဒ့ဝံးယိမိၣ်န့ၣ် လၢခံန့ၣ်အဝဲဒၣ် အိးထီၣ်ဖးလံာ်စီဆှံလီၤ လဲၤထံၣ်ဝဲဒၣ်လၢလူၤကၣ်အဆၢဒိၣ် 23 ဆၢဖိ 43 န့ၣ်, ဖဲန့ၣ်ထံၣ်လၢကစၢ်ခရံာ်ကတိၤတၢ်ဒီး တၢ်ဘျးလၢဘၣ်တၢ်ပျၢ်တီ, ဖဲလီၤလဲၤထံၣ်ဝဲဒၣ်လီၤ တဲဝဲ ခဲမုၢ်ဆ့ၣ်အံၤနကအိၣ်ဒီးလၢ paradise လီၤ. အဃိ အဝဲလဲၤထံၣ်ဝဲဒၣ်ဘျီအံၤဒီးတၢ်ဘျၣ်တဂၤဒီး အတၢ်ဆၢကတီၢ်အိၣ်ဒံးလီၤ စှၤမံးနံးလီၤဒီး ဘၣ်သ့ၣ်သ့ၣ်အိၣ်ဒၣ်စှၤသီလီၤ. ယဲဒၣ်အိၣ်ဒံး 27 ဒံး 27 ဒံး ဖဲန့ၣ်ဘျီန့ၣ် ကစၢ်ယွၤအိးထီၣ်န့ၢ်တၢ်ထံၣ်လီၤတၢ်မနုၤလဲၣ် အဝဲဂဲၤဆၢထၢၣ်ကးလၢကတဲာ်ဖီခိၣ်, ဂဲၤဆၢထၢၣ်ခိၣ်လၢကတဲာ်ဖီခိၣ်လီၤ ကသံၣ်သးတဲအီၤ ယကသံဘျီၣ်ဘျီလိၣ်ထီၣ်အဖီ, တမ့ၢ်ယလိၣ်ထီၣ်ယဖီဘၣ်, ကစၢ်ယွၤကပာ်မူယၤလီၤ ဒီးပထံၣ်ဘၣ်မူဒံး ကဲဘျုးကဲဖှိၣ်ဒံး. အဃိန့ၣ် ပတထံၣ်ညါအံၤ ကစၢ်ယွၤအဝဲဒၣ်ပှၤလၢအကွၢ်ထီၣ်အိၣ်န့ၣ် မူလီၤ မ့ၢ်သံနာ်က့တၢ်မနုၤမူ, တနံၤညါအံၤ ပဝဲသ့ၣ်တဖၣ် ပကသံ နသံနာ်က့နမူလီၤ အဂ့ၢ်ဒ်လဲၣ်, ပှၤလၢစူၢ်က့ၤနာ်က့ၤယွၤန့ၣ် ခီဂာ်ဝဲတၢ်သံစု, တၢ်မူထူယိာ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ပဘၣ်ကွၢ်ထီၣ်တၢ်လၢ ကစၢ်ခရံာ်လၢအယူၢ်ထီၣ်သးလၢပကမူအဂီၢ်လီၤ. ဒီးတၢ်ဂ့ၢ်သၢခါတခါန့ၣ်တၢ်မနုၤလဲၣ်, တၢ်ကွၢ်ထီၣ်တၢ်လၢကစၢ်ယွၤအအိၣ်န့ၣ် အဝဲပာ်တီပာ်လိၤပှၤန့ၣ်လီၤ. အခါဒ်ယဲယဖးပျီတဲလီၤ. တနံၤညါအံၤ ပှၤတဂ့ၤနီတဂၤဘၣ် Saint Augustine ပ့ၢ်န့ၢ်ဒံးပှၤဒံး, ဘၣ်ဆၣ်ဖဲအကွၢ်ထီၣ်က့ၤတၢ်လၢကစၢ်ယွၤအအိၣ် ကစၢ်ယွၤပာ်တီပာ်လိၤက့ၤအီၤ တနံၤညါအံၤန့ၣ် မ်ပှၤကညီသုတပာ်တီပာ်လိၤနၤတဂ့ၤ. ကွၢ်ထီၣ်တၢ်လၢကစၢ်ယွၤတုၤကစၢ်ယွၤပာ်တီပာ်လိၤနၤဘျီန့ၣ်, တနံၤညါအံၤ ပှၤတီပှၤလိၤစီၤကနိၣ်, ပှၤတီပှၤလိၤစီၤနိအၤ, ပှၤတီပှၤလိၤစီၤအၤဘြၤဟၣ်, ပှၤတီပှၤလိၤစီၤဒၤဝံး, အန့ၣ်ကစၢ်ယွၤပာ်အီၤ, တမ့ၢ်ပှၤကညီဟ့ၣ်နီတဂၤဘၣ်. အဃိန့ၣ် တနံၤညါအံၤမ့ၢ်တၢ်တခါ လၢပတၢ်အိၣ်မူန့ၣ်က့ၤအိၣ်ဒၣ်တၢ်မနုၤလဲၣ် ပအိၣ်လၢကစၢ်အဘျုးဖီလာ်, မ်ပသုတလီၤတဲာ်လီၤလၢ လီၤတိၢ်လၢယွၤအဘျုးဖီလာ်တဂ့ၤ. မ့ၢ်ဂီၤပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်ယွၤအဘျုးလၢအဘၣ်ပဝဲသ့ၣ်တဖၣ်အံၤ ခီဖျိနကွၢ်ထီၣ်အဃိန့ၣ် နဆိကမိၣ်တၢ်မနုၤလဲၣ်, အဝဲကပာ်တီပာ်လိၤနၤ လၢနတၢ်ကွၢ်ထီၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တၢ်နီၢ်နီၢ် လၢပှၤအံၣ်စရ့လးဖိသ့ၣ်တဖၣ်ဘၣ်လဲၤခီဖျိန့ၣ် ဂုာ်အံၤနၤဃိဂုာ်ယၤဝံၤ တဝံၤဒံးဘၣ်. တၢ်ရ့ဒိၣ်လၢကစၢ်သးလီၤ နဘၣ်ကွၢ်ထီၣ် လၢအဝဲဒၣ်အအိၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပဖိ အဂ့ၢ်လီၤဆီဒၣ်အထူဖိ အမိၢ်ကွၢ်အါတယၢ် မ်ကိးလဲၤဃ့ၢ်လၢကသံၣ်သရၣ်အိၣ်အံၤ အဆ့လံာ်ပာ်လီၤတပှဲၤဒံး ယကွၢ်ငါကသံၣ်ဖီၣ်တတိပျၢ်လဲၣ် လဲၤလံတနွံတပှဲၤဘၣ် တၢ်ကလဲၤပျၢ်ကိးမုၢ်ဟါ ဖဲဘျီယသ့ၣ်နီၣ်အီၤ တနံၤညါအံၤ ကသံၣ်သရၣ်ဆ့ပှၤ ခံနွံမံၤပှဲၤဟဲ သၢနွံမံၤပှဲၤဟဲ တလါမံၤပှဲၤဟဲက့ၤန့ၣ် ယကွၢ်ပှၤဟဲက့ၤကိးဂၤဒဲးလီၤ. ဘၣ်ဆၣ် တနံၤညါအံၤ ပဝဲလၢနီၢ်သးဂီၤသ့ၣ်တဖၣ် တုၤခဲအံၤတဘျၣ်ဖိဒၣ်လဲာ် ပတကွၢ်ထီၣ်ကစၢ်ယွၤဘၣ်, တဘျၣ်ဖိဒၣ်လဲာ်ဒၣ်မဲာ် တကွၢ်ထီၣ်ကစၢ်ယွၤ ကွၢ်ကီကစၢ်ယွၤတဘျၣ် ကွၢ်ကီကစၢ်ယွၤတဘျၣ် နလီၤတိၢ်ယံာ်လံ, နလီၤတိၢ်ယံာ် လၢနတၢ်ကွၢ်ထီၣ်ကစၢ်ယွၤ. အဃိန့ၣ် တနံၤအံၤဂုာ်စရၣ်န့ၣ် တမ့ၢ်ကစၢ်ယွၤတၢ်ပျီၢ်သးအဃိမၠးထီၣ်ဘူး လၢနကကွၢ်အီၤလၢတၢ်နာ် နကကွၢ်အီၤလၢတၢ်မနုၤလဲၣ် လၢနကမူ ဒီးနကကွၢ်လၢအကပာ်တီပာ်လီၤ ကွၢ်အီၤတဘျၣ် လၢတနံၤညါအံၤ ပကလဲၤသကိးတၢ်ဆူညါန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ ပကြၢးကွၢ်က့ၤတၢ်လၢကစၢ်ယွၤအအိၣ်, ပသုတလီၤတိၢ်လၢၤတဂ့ၤ. အဂ့ၢ်ဒ်လဲၣ်, ကျဲတၢ်ဆၢကတီၢ်တၢ်အိၣ်သးအခံန့ၣ် တနံၤညါအံၤဟးဂီၤခဲလၢာ်သ့လီၤ. ကျဲလၢတဟးဂီၤအိၣ်ဒံးဒၣ်ခရံာ် လၢအမ့ၢ်ဒၣ် အဝဲမ့ၢ်ဒၣ်ကျဲတၢ်မ့ၢ်တၢ်တီတၢ်မူန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သးက့ၤ ပကဒိကနၣ် ကစၢ်အကလုၢ် လၢလံာ်စီဆှံပူၤတၢ်အပှ့ၤလီၤအိၣ်တခါလီၤစ့ၢ်. ပမ့ၢ်ကွၢ်ဒၣ်ဖဲဒၣ်လဲၣ်, ပမ့ၢ်ကွၢ်ဒၣ်ဖဲလံာ်စီဆှံခံစီၤပၤအပူၤန့ၣ် တၢ်အပှ့ၤဃါထီၣ်ပသ့ၣ်တုၤကသ့ၣ်အခိၣ်သၣ်ဃံတဖျၢၣ် 80 တၢ်ကသ့ၣ်အခိၣ်သၣ်ဃံတဖျၢၣ်ဒၣ်မဲာ်ညါဒၣ်အိၣ်ဒၣ် စီၤၡံၣ်ၡိၣ် ဟးခး ဟးမၤသံပှၤအံၣ်စရ့လးလၢကသ့ၣ်အခးဃံန့ၣ် ဘၣ်ဆၣ်တၢ်အပှ့ၤထီၣ်တုၤလၢကသ့ၣ်အခးဃံ 80 ဖဲဘျီန့ၣ် တၢ်ကီတၢ်ခဲန့ၣ် မတၤကအီၣ်ဒ်လဲၣ်, ပှၤကအီၣ်ဒီးပှၤတနီၤနီၤဘၣ်မလဲၣ်, တၢ်ကီတၢ်ခဲလၢာ်လံ. ဘၣ်ဆၣ်ဖဲန့ၣ် ဝံအကလုၢ် ဟဲဝဲဒၣ် ပကထံၣ်ဘၣ်ဖဲခံစီၤပၤအဆၢဖးဒိၣ် 7 ပကထံၣ်ဘၣ်ဝဲဒၣ်ဝံကလုၢ်ဟဲလံ, ဝံကလုၢ်ဟဲလံ, လၢတၢ်မနုၤလဲၣ် ခဲမုၢ်ဆ့ၣ် ဒ်အံၤဆၢကတီၢ်န့ၣ် ကိးတကမူၣ်, ကိးကမူၣ်တဆ့အါ ကူၣ်က့ၤလၢစ့တဆ့ကလး, ဘုမုၢ်ယီၤခံဆ့အါ စ့တဆ့ကလးန့ၣ်လီၤ. ငွေတစ်ကျပ် လုံးဝယုံနိုင်ခြေတအိၣ်, ဖြစ်နိုင်ခြေလည်းတအိၣ်, ဘၣ်ဆၣ်တၢ်လၢကစၢ်အကလုၢ်ကထါန့ၣ် ယုတ္တိမ့ၢ်တအိၣ်နာ်က့ဘၣ်, ဖြစ်နိုင်ခြေမ့ၢ်တအိၣ်လၢဘၣ်, မတၤမၤတနာ်, ပှၤတနာ်တၢ်ဒ်မ့ၢ်ဒၣ်ပှၤပၢၤတြဲၤတဂၤ, အဃိပထံၣ်ဘၣ်ဒၣ်တၢ်မနုၤလဲၣ်, ကဲနၢ်ဟူန့ၣ် တဲတၢ်တခါန့ၣ် မ့တမ့ၢ်လၢမူခိၣ်ထူၣ်ဖျိ မဖြစ်နိုင်, နတနာ်, နမ့ၢ်တနာ်ဒ် နတအီၣ်ဘၣ်ဘၣ်, နကထံၣ်ဒ်နကထံၣ်ဘၣ်. အဃိန့ၣ် တနံၤအံၤတၢ်လဲၤတၢ်ဆူညါကစၢ်ယွၤသးလီတၢ်တၢ်မနုၤလဲၣ်, တ တနံၤညါအံၤ လၢပကလဲၤတၢ်ဒီးအီၤ သုတလီၤတဲာ် လၢအဝဲတၢ်နာ်န့ၢ်ပှၤတဂ့ၤ. ပဝဲသ့ၣ်တဖၣ်စ့ၢ်ကီး ပသးသုတဒ့ဒီလၢပလဲၤဘၣ်တၢ်ဒီးကစၢ်ယွၤဒီးပာ်ဒ့ၣ်ပာ်ကမၣ်ဒီး ပရံၣ်စဲၣ်သုတဟဲထီၣ်ဒီးမရံဘၣ်တဂ့ၤ. မ့ၢ်တခီပရံၣ်စဲၣ်ကဲထီၣ် ယခ့ဒီးပှၤလိၤ ယပှၤလၢအလဲၤတၢ်ဒီးယၤ. ဒ်န့ၣ်အသိး ပကထံၣ်ဘၣ်ဒၣ်တၢ်မနုၤလဲၣ်, ပှၤလၢအနာ်တၢ်သ့ၣ်တဖၣ် ဒီးအီၣ်ဘၣ်သ့ၣ်တဖၣ်တဲလဲၣ်. ကဲပကဖးသကိး ခံစီၤပၤအဆၢဖးဒိၣ် 7 အဆၢဖိ 9 ဒီးပကမၤကတၢၢ်က့ၤလီၤ. တဲဝဲဒၣ်ဒ်လဲၣ်, ခံစီၤပၤအဆၢဖးဒိၣ် 7 အဆၢဖိ 9 န့ၣ်တဲလဲၣ် ဒီးစံးဝဲတဂၤဒီးတဂၤ, အအံၤမတၤစံးလဲၣ်, ပှၤလွံၢ်ဂၤ လၢအလိၤတဂ့ၤ, အလိၤမ့ၢ်တဂ့ၤနာ်က့ ပထံၣ်ဘၣ်အဝဲသ့ၣ်တၢ်ကတိၤသီၣ်ထီၣ်ဝဲဒၣ်ဒ်လီၤ. တဲ ပမၤတတီဘၣ်, ကစၢ်, တၢ်လၢမုၢ်မဆါတနံၤအံၤ မ့ၢ်တၢ်သးခုအကစီၣ်အမုၢ်တနံၤ, ဒီးပဝဲဒၣ်အံၤ ပအိၣ်ဘှီကလာ်လီၤ. ပမ့ၢ်အိၣ်ခိးတုၤမုၢ်ဆ့ၣ်ကပီၤထီၣ်ဒီး တၢ်အၢတမံၤမံၤကဘၣ်ပှၤလီၤ. ဒီးခဲကနံၣ်အံၤ ဟဲဃီၤ, ဒီးလဲၤသကိး, ဒီးစံးဘၣ်စီၤပၤအပှၤဟံၣ်ဖိတက့ၢ်. အီၣ်, အါယၤဘါယၤ, အီၣ်ဝံၤဘျီတၢ်မနုၤလဲၣ်, သးခု, မ့ၢ်မနုၤလဲၣ်တၢ်ပှ့ၤလီၤလၢာ်လံ, လၢပှၤလၢအဒိကနၣ်ကစၢ်အကလုၢ်ကထါအဂီၢ်, ထံၣ်ဘၣ်ဝဲအီၣ်ဘၣ်ဝဲတကးဒံးဘၣ်, ဟဲ ပတၢ်ဃးတတီဘၣ်, ပကဘၣ်မၤဒ်လဲၣ်, ပကဘၣ်ကဲဘျုးဒ်လၢ ပှၤလၢအလိၣ်ဘၣ်ဒံးသ့ၣ်တဖၣ်အဂီၢ်လီၤ. အဃိန့ၣ်တနံၤအံၤမ့ၢ်ဒၣ် ပကစၢ်တၢ်မၤလိ လၢပကအိၣ်ပလီၢ်ပသး လၢတနံၤအံၤ မ့ၢ်တၢ်အပှ့ၤတလီၤနီတခါအကျါန့ၣ် မ့ၢ်နပှ့ၤလီၤဧါ. မ့မ့ၢ်ဒ်န့ၣ်ဒ်တနံၤအံၤနလီၤတဲာ်လၢကစၢ်ယွၤတၢ်နာ်န့ၢ်နၤလံ. ဒီးတနံၤညါအံၤ မ့ၢ်နတၢ်ဘၣ်ထွဲဒီးကစၢ်ယွၤလီၤတိၢ်ဧါ. မ့မ့ၢ်ဒ်န့ၣ်ဒ်တနံၤညါအံၤ ကစၢ်ယွၤဟ့ၣ်လီၤနၤအဂုာ်စရၢ် လၢမ့ၢ်ဒၣ်ခရံာ် လၢနကကွၢ်ထီၣ်အီၤန့ၣ်လီၤ. ကွၢ်ထီၣ်ကစၢ်ခရံာ် ဒီးမူသကိး, ဒီးပကလဲၤသကိးတၢ်လၢယွၤအကလုၢ်လၢထီၣ်ပှဲၤထီၣ် ပကစံးသကိး တနံၤညါအံၤမ့ၢ်တၢ်သးခုကစီၣ် မုၢ်နံၤလၢပကကဲဘျုးကဲဖှိၣ်လၢပှၤခဲလၢာ်အဂီၢ်န့ၣ်တက့ၢ်. တၢ်ဘျုးလီၤ. စံးဘျုးဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတဟါညါအံၤ တၢ်မၤလိယုၢ်ပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးယနာ်လၢပဝဲကိးဂၤဒဲးပနၢ်ဟူတ့ၢ်လံ, ဒီးပမ့ၢ်ပှၤဒ်လဲၣ်, ဒီးပမ့ၢ်ပှၤလၢ လီၤတဲာ်ကွံာ်လၢတၢ်နာ်န့ၢ်ပှၤ ဒ်လဲၣ်ဒ်လဲၣ်န့ၣ်ဒီး ပကစၢ်ဒၣ်ပဝဲပသ့ၣ်ညါလီၤပသးအဂ့ၤကတၢၢ်အဒိၣ်ကတၢၢ်လီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. ဒီးတဟါညါအံၤန့ၣ် လၢတၢ်ထုကဖၣ် ပဃ့ညါပူၤဒ့မုၣ်သရၣ်မုၣ်ဖီကဘိၣ်ဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အဂ့ၢ်န့ၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပဖိမုၣ်တူတူၣ် ဖိမုၣ် Hillary Successor အဝဲချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ ပဒီးဝဲဒၣ် 12 နံၣ်စ့ၢ်ကီး ပကသ့ၣ်နီၣ်ဘါထုကဖၣ်လၢ အဝဲဒၣ်အဂီၢ်စ့ၢ်ကီးန့ၣ်ဒီး ဒီပုၢ်ဝဲၢ်ပှၤဂၤသ့ၣ်တဖၣ်ကအိၣ်စ့ၢ်ကီးဝဲ နံၣ်သးခုတဖၣ်နာ်က့ကအိၣ်ဝဲ, ဒီးဒ်သိးမုၢ်စီဆှံထီၣ်ဘၣ်ပသရၣ်မုၣ်ခဲကဒီး အဝဲကဘါထုကဖၣ်ဝဲ တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်နာ်က့ ပဝဲကိးဂၤဒဲးပသ့ၣ်ညါလီၤဘၣ်နီၢ်နီၢ် လၢတၢ်သးတဖျၢၣ်ဃီန့ၣ် ပကဘါထုကဖၣ်သကိးလီၤ. တၢ်ဆၢကတီၢ်တၢ်အိၣ်သးလၢမုၢ်မဆါတနံၤညါအံၤ ပလဲၤခီဖျိတၢ်သ့န့ၣ် မ့ၢ်ဒၣ်လီၤလၢကစၢ်ယွၤဆှၢပှၤအဃိလီၤန့ၣ် ပနာ်ပဝဲဒၣ်ဒ်န့ၣ်လီၤ. အဃိဒီးတၢ်ခဲလၢာ်န့ၣ် ပအးလီၤလၢကစၢ်ယွၤလီၤ. ပဃ့ကညးဘၣ်လၢပသရၣ်မုၣ်ခဲကကဘါထုကဖၣ်ဒ်သိးမုၢ်စီဆှံထီၣ်ဘၣ်အသိးန့ၣ်လီၤ. ဒီးခဲကတနွံန့ၣ် ပှၤလၢ ခဲကတနွံတမ့ၢ်ဘၣ် ခဲမုၢ်ဆ့ၣ်, ခဲမုၢ်ဆ့ၣ်န့ၣ် ပှၤလၢအကဟံးန့ၢ်ပှၤတၢ်ရဲၣ်တၢ်ကျဲၤဒ်သိးအံၤန့ၣ် ကမ့ၢ်ဝဲဒၣ် ပတံဖါလ့ဒီးဟံၣ်ဖိဃီဖိ ဒီးပညါအဲၣ်ခုၣ်မိၢ် ဒီးပညါထူအ့မိၢ်သ့ၣ်တဖၣ် ဟံၣ်ဖိဃီဖိသၢဒူၣ်ပာ်ဖှိၣ် ဒီးကဟံးန့ၢ်ပှၤတၢ်ရဲၣ်တၢ်ကျဲၤခဲမုၢ်ဆ့ၣ်ဟါခီန့ၣ်လီၤ. ဒီးအဆိကတၢၢ်ဒုး ပစံးဘျုးကစၢ်ယွၤ အိၣ်ဒီးပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဟါညါအံၤလၢပာ်ဖှိၣ်ထီၣ်သးလၢကစၢ်ခီၣ်ထံးမဲာ်ညါ, ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲးထူးထူးတီၤတီၤ, ဒီးယွၤအကလုၢ်ကထါစ့ၢ်ကီးကမူလၢပပူၤကိးဒံကိးနီၢ်ဂၤဒဲး, ဒီးပကမူထွဲမၤထွဲစ့ၢ်ကီးအီၤန့ၣ်တက့ၢ်န့ၣ် မ့ၢ်တၢ်ဆၢဂ့ၤဘၣ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤပှၤလၢမၤသကိးတၢ်ကိးဂၤဒဲးလၢမုၢ်တဟါညါအံၤဒီး ပူၤဒ့မုၣ်လၢကဆှၢပှၤလၢတၢ်ထုကဖၣ်စ့ၢ်ကီး ပစံးဘျုးဆိအီၤန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လီၤ. တၢ်အံၤတၢ်ထုကဖၣ်ထဲတဆၢ ပူၤဒ့မုၣ်သရၣ်မုၣ်ဖီကဘိၣ်ဘါထုကဖၣ် ဆီၣ်ထွဲလၢဒိကနၣ်စၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. အဆၢဒိၣ် 17 အဆၢဖိ 7, ပှၤလၢသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, မ့ၢ်အဂ့ၢ်ဒ်လဲၣ်, နအဲၣ်ပှၤနဆိၣ်ဂ့ၤပှၤ, ပတကြၢးဒီးနဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ်လၢအဘၣ်ပှၤဘၣ်. သနာ်က့ဒီးခီဖျိလၢနတၢ်အဲၣ်တခီတၢၤအဃိသတးဒီး, မုၢ်တနံၤညါအံၤဒၣ်လဲာ် ပဒိးန့ၢ်ဒံးတၢ်မူအသါ, တုၤလၢကတီၢ်ဒီးနၣ်ရံၣ်ခဲအံၤ, ဒီးပစံးဘျုးနၤဒိၣ်မး လၢပနၢ်ဟူဘၣ်ဒ်နကလုၢ်ကထါတၢ်မ့ၢ်တၢ်တီ လၢအိၣ်ကွဲးပာ်လီၤတ့ၢ်ဒံးအသးသ့ၣ်တဖၣ်, ဒီးပမၤလိဘၣ်ဒံးအီၤအဃိသတးဒီးလၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး, လၢတၢ်မၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီဝံၤအလီၢ်ခံ, နီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်ဃ့သကွံာ်ကညးထီၣ်ကဒီးတၢ်ဆိနိၣ်န့ၣ်လီၤ. တၢ်ဆိကတၢၢ်ပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ် လၢယမၤကမၣ်ဘၣ်နၤမ့ၢ်ဂ့ၤ, ဒီးဒ်န့ၣ်အသိးတၢ်လၢယမၤကမၣ်ဘၣ်ပှၤလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ်ဆိၣ်ဂ့ၤပဝဲယွၤပှၤဂီၢ်မုၢ်လၢပစုလီၢ်ပခိၣ်သ့ၣ်တဖၣ်အံၤ ကိးဒံနီၢ်ဂၤဒဲး, ဒီးသးကညီၤတူၢ်လိာ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, တၢ်ဆိကတၢၢ် ပသးအိၣ်ဃ့ထီၣ်တၢ်လၢပမိၢ်တၢ်အိၣ်ဖှိၣ်တဖုညါအံၤအဂီၢ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤပမိၢ်တၢ်အိၣ်ဖှိၣ်တဖုညါအံၤ, သးသမူတၢ်ဟဲခီဖျိ, အနံၣ် 20 ဘျဲၣ်တၢ်ဟဲခီဖျိ မ့ၢ်ဟဲခီဖျိ, အိၣ်ပှဲၤဒီးတၢ်လွဲၢ်ကလုာ်ကလုာ်ဘၣ်ဆၣ်သနာ်က့ဒီး အိၣ်ဆၢထၢၣ်ဂၢၢ်ကျၢၤဘၣ်ဒံးဝဲ, ဒီးဒ်န့ၣ်အသိးမူသကိးလဲၤသကိး မၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ ဒ်အလီၢ်အိၣ်ဝဲအသိးအဃိသတးဒီးလၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးလၢပတၢ်အိၣ်ဖှိၣ်တဖုညါအံၤအပူၤလီၤ. ပှၤလၢဟ့ၣ်လီၤသးတီခိၣ်ရိၣ်မဲ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စးထီၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ်, ဒီးဒ်န့ၣ်အသိးတၢ်အိၣ်ဖှိၣ်ခိၣ်နၢ်ပှၤမၤသကိးတၢ်, ဒ်အမ့ၢ်ထူၣ်မိၢ်ပှၢ်သ့ၣ်တဖၣ် တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်, ဒီးဒ်န့ၣ်အသိးတၢ်အိၣ်ဖှိၣ်ပှၤပၢတၢ်တစုလီၢ်ခီၣ်ခိၣ် တဂၤဘၣ်တဂၤ ဒ်န့ၣ်အသိးတၢ်မၢဖိသ့ၣ်တဖၣ်လၢတၢ်မၤသကိးတၢ် လၢတၢ်မၤသကိးတၢ်လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အပူၤစ့ၢ်ကီးပၢ်ယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ ကအိၣ်ဒီးတၢ်လဲၤလၢညါလိာ်သး အဒိၣ်ကတၢၢ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်မၤသကိးတၢ်အပူၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပတၢ်အိၣ်ဖှိၣ်ပူၤပူၤစ့ၢ်ကီးဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, လၢကစၢၢ်ခံကလိလိၤမ့ၢ်ဂ့ၤ, အိၣ်ရၤလီၤအသးလၢတၢ်လီၢ်အါပူၤအါတီၤန့ၣ်လီၤ. ကစၢ်သးဘိယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ်အဝဲသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးစုတန့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. စုတန့ၢ်တၢ်ဖံးတၢ်မၤသ့ၣ်တဖၣ်အံၤ တမ့ၢ်တၢ်လၢအလီၤပလိာ်လိာ်သးဘၣ်. သနာ်က့ဒီးတဂၤလၢအလီၢ်ကျဲသနၢၣ်ဒၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးဒ်န့ၣ်အသိးလၢတၢ်ဖံးတၢ်မၤအပူၤဒၣ်လဲာ် ကပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ် ပှၤတတီတလိၤတၢ်ကွဲးဖးသီကလုာ်ကလုာ်မ့ၢ်ကသ့အဂီၢ်န့ၣ် ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ လၢပတၢ်မၤလိသကိးကစၢ်ယွၤအကလုၢ်ကထါစီဆှံအပူၤ ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်တီခိၣ်ရိၣ်မဲ ဒ်န့ၣ်အသိးတၢ်သိၣ်လိနဲၣ်ယုၤပှဲၤဖိလံၤသ့ၣ်တဖၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ကစၢ်သးဘိယွၤဧၢ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ထီဘိတဘိယူၢ်ဃီ အဝဲနီၢ်ကစၢ်ဒၣ်ဝဲကဘၣ်အိၣ်လၢ ပှၤစံၣ်တဲၤတဲလီၤတၢ်အလီၢ် ဒီးဒ်န့ၣ်အသိးကဘၣ်ရၤလီၤတၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ တၢ်ကတိၤထံအစီလၢအဝဲကတိၤခဲလၢာ် ကမ့ၢ်တၢ်လၢအခီဖျိသးလၢနၤ, ဒီးဒ်န့ၣ်အသိး လံာ်လဲၢ် ဒီးဒ်န့ၣ်အသိးကစၢ်ယွၤအကလုၢ်ကထါလၢကတဲခဲလၢာ်စ့ၢ်ကီး ကမ့ၢ်တၢ်လၢအခီဖျိသးလၢနၤ, အဒိၣ်ကတၢၢ်ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး တဘျီတခီၣ်ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်မုာ်အိၣ်အသိး တဘျီတခီၣ်တၢ်ကီတၢ်ခဲသ့ၣ်တဖၣ်ကအိၣ်စ့ၢ်ကီးဒီးလီၤ. သနာ်က့ဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ, အိၣ်ဒီးအီၤ, ဒီးဒ်န့ၣ်အသိး ဒုးစံးဒုးကတိၤဘၣ်ဒံးအီၤ, တကးဒံးဘၣ်ဟ့ၣ်အီၤ တၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. ပှၤလၢကဘၣ်ဆၢထၢၣ်သဃဲၤဒီးအီၤ ပသရၣ်မုၣ်နီၢ်ကစၢ်ဒၣ်ဝဲ, ပၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ်အီၤန့ၣ်တက့ၢ်. မ့ၢ်မိၢ်တဂၤဒီးဒ်န့ၣ်အသိး ပသ့ၣ်ညါဘၣ်လီၤ. တဘျီတခီၣ်ဒီးလၢဟံၣ်ဖိဃီဖိ အဝဲနီၢ်ကစၢ်ဒၣ်ဝဲ ကဘၣ်သံကွၢ်ကတီၢ်ဟံၣ်ဃီ ဘၣ်ကွၢ်ထွဲဖိမုၣ်ဖိခွါ, ဒီးဒ်န့ၣ်အသိးတဘျီတခီၣ် လၢတၢ်ဟ့ၣ်ဂံၢ်ဘါလီၤအဝဲနီၢ်ကစၢ်ဒၣ်ဝဲ ကဘၣ်ဆၢထၢၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ် လၢတၢ်ဆၢထၢၣ်သဃဲၤဃုာ်ဒီးပသရၣ်ပူၤစ့ၢ်ကီး, တဘျီတခီၣ်သူၣ်ကလီၤဘှံးသးလီၤတီၤဒိၣ်မး ခီဖျိလၢတၢ်ဂ့ၢ်အါမံၤအဃိလီၤ. သနာ်က့ဒီးကစၢ်သးဘိယွၤဧၢ, ကတိၤကသုတၢ်ဒီးအီၤ ဟ့ၣ်ဆူၣ်ထီၣ်က့ၤအဂံၢ်အဘါ အဒိၣ်ကတၢၢ် ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်အထူဖိနီၢ်ကစၢ်ဒၣ်ဝဲ, ဒ်ပနၢ်ဟူဘၣ်တ့ၢ်လံတဟါဘၣ်တဟါ တၢ်ထုကဖၣ်သ့ၣ်တဖၣ်လၢဘၣ်တၢ်ဆှၢထီၣ်တ့ၢ်လံအီၤလံ. အဃိသတးဒီးပၢ်ယွၤဧၢ, ပဃ့သကွံာ်ကညးတၢ်လၢနၤ ဆိၣ်ဂ့ၤဘၣ်စ့ၢ်ကီးဒ်အထူဖိနီၢ်ကစၢ်ဒၣ်ဝဲ, ခဲအံၤဒုဒီးကဘၣ်အီကသံၣ်အဆၢကတီၢ်လီၤ. ကသံၣ်သ့ၣ်တဖၣ်အံၤဒုဒီး ပမ့ၢ်ကွၢ်ဒီးတကဲကီးဒီးအဝဲနီၢ်ကစၢ်ဒၣ်ဝဲဘၣ်, မ့ၢ်ကသံၣ်လၢအထုးဂံၢ်ထုးဘါဒိၣ်မး. အဃိသတးဒီးဆိၣ်ဂ့ၤဘၣ်ဒ်အီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ် ကဘူၣ်က့ၤဘျါက့ၤဝဲလီၤလိၢ်လီၤလးကသ့န့ၣ် မၤစၢၤဘၣ်န့ၣ်တက့ၢ်. မူဖိနီၢ်ကစၢ်ဒၣ်ဝဲစ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. မၤဟးဒီးကတီၢ်နၣ်ရံၣ်ခဲအံၤ အဝဲစ့ၢ်ကီးဒ်တၢ်လၢ်ဖိလၢအိၣ်ဒီးအီၤ မၤလၤကပီၤနၤခီဖျိလၢတၢ်သူၣ်ဝံၣ်သးဆၢ ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး, ဒီးတၢ်သးဝံၣ်အယုၢ်အပျၢၢ်သ့ၣ်တဖၣ်အံၤစ့ၢ်ကီး ပနာ်သပှၢ်ကတၢၢ် လၢကကဲထီၣ်တၢ်ဂံၢ်တၢ်ဘါ လၢပှၤဒိကနၣ်တၢ်ဖိအဂီၢ်ကိးဒံနီၢ်ဂၤဒဲးန့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပသရၣ်သရၣ်မုၣ်ခံဂၤအိၣ်စ့ၢ်ကီးဒီးတၢ်ဘၣ်ထွဲ လၢမ့ၢ်မိၢ်ပၢ်ခံခီယာ်ဘးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးအိၣ်ဃုာ်စ့ၢ်ကီးဒီးဒီပုၢ်ဒီဝဲၢ်ခံခီယာ်ဘးတနီၤလၢ တၢ်ဖံးတၢ်မၤအပူၤဒ်န့ၣ်အသိး တနီၤလၢတၢ်သးခုကစီၣ်တၢ်ဖံးတၢ်မၤ တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မၤဟးဒီးကတီၢ်နၣ်ရံၣ်ခဲအံၤ ပဝဲၢ်မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲဒၣ်ဒီးထီဘိ ဘၣ်အိၣ်လၢနဃိတၢ်ဂံၢ်စၢ်ဘါစၢ်ခီဖျိလၢ တၢ်ကိးတၢ်ထီၣ်မၤတံာ်တာ်အီၤစ့ၢ်ကီးန့ၣ်လီၤ. သနာ်က့ဒီးကစၢ်သးဘိယွၤပသ့ၣ်ညါ ဒီးပထံၣ်ဖျါဘၣ်လၢအဝဲနီၢ်ကစၢ်ဒၣ်ဝဲထဲးဂံၢ်ထဲးဘါဒိၣ်မး လၢတၢ်သးခုကစီၣ်တၢ်ဖံးတၢ်မၤအဒိၣ်ကတၢၢ်လၢတၢ်သိၣ်လိနဲၣ်ယုာ်ဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒ်ပသရၣ်မုၣ်နီၢ်ကစၢ်ဒၣ်ဝဲ ဟ့ၣ်အီၤဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခါဆူညါလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤသကိးဘၣ်ဒံးတၢ်အါန့ၢ်ဒံးအလီၢ်, ဒီးဒ်န့ၣ်အသိးပှၤလၢအဘၣ်ထွဲဒီးအဘူးကတၢၢ် ဖိမုၣ်ဖိခံဂၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဒူပသဝီပအိၣ်ပဆိးလီၢ် အဒိၣ်ကတၢၢ်ဟီၣ်ခိၣ်တဘ့ၣ်ညါ ယၤမဲာ်ဖံးခိၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ဝဲအါမးလၢပဃၢၤဝးဝး ဒီးတၢ်လီၢ်အါပူၤအါထီၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တနီၤဒိးပျးဘၣ်အသးလၢတၢ်ဆါဟံၣ်ဂ့ၤဘၣ် သနာ်က့ဒီးတနီၤဒၣ်လဲာ် ကဒိးပျးအသးအဂီၢ် တၢ်လဲၤတၢ်က့ၤကီဝဲခီဖျိလၢအိၣ်လၢကုခိၣ်ပှၢ်လၢ်ကျါ, ဒီးတနီၤဒၣ်လဲာ် ကဒိးပျးအသးအဂီၢ် ကျိၣ်စ့တလၢတလီၢ်လၢအဝဲသ့ၣ်တဖၣ်အဂီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, အိၣ်ဃိထီၣ်န့ၢ်တၢ်ဆိၣ်ဂ့ၤကျဲလၢအဂီၢ် အဒိၣ်ကတၢၢ်ထံခံၣ်တလီခီ တၢ်အီၣ်တမီဒၣ်လဲာ် ကကဲထီၣ်က့ၤကသံၣ်ဖီၣ်ကသီခါအဂ့ၤကတၢၢ်လၢအဂီၢ်, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤစ့ၢ်ကီး ကသ့ထံၣ်ဖျၢၣ်ဘၣ်ယွၤဘျုးဖှိၣ်ယွၤတၢ်ဆိၣ်ဂ့ၤလၢဘၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပထံပကီၢ်တဘ့ၣ်ညါအံၤန့ၣ်တက့ၢ်. ဆၢကတီၢ်ခဲအံၤ တၢ်အိၣ်သးတၢ်မၤအသးသ့ၣ်တဖၣ်နသ့ၣ်ညါန့ၣ်လီၤ. နကလုၢ်ကထါဒ်စံးဘၣ်ပှၤဒီးတၢ်ကဘၣ်လၢထီၣ်ပှဲၤထီၣ်လီၤ. တၢ်သ့ၣ်တဖၣ်အံၤ မ့ၢ်တမၤအသးဒ်ဒီး နကလုၢ်ကထါတလၢထီၣ်ပှဲၤထီၣ်ဘၣ်. အဃိသတးဒီးပၢ်ယွၤဧၢ, ထဲတမံၤဒ်ပဃ့သကွံာ်ကညးတၢ်လၢနၤ, မ့မ့ၢ်ဘၣ်ဖုးပတၢ်ဂံၢ်စၢ်ဘါစၢ် ပတၢ်သရူးတၢ်ကမၣ်ဒီးကစၢ်သးဘိယွၤဧၢ, ဝံသးစူၤပျၢ်ကလီကွံာ်န့ၢ်ပှၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဒီဝဲၢ် လၢဘၣ်ကွၢ်ဆၢၣ်မဲာ်ဒီး န့ဆၢၣ်တၢ်မၤအဂီၢ်အဂီၢ် ခီဖျိလၢဟီၣ်ခိၣ်ဖိတဘျီညါအံၤ ပသ့ၣ်ညါဘၣ် လၢပဒီပုၢ်ဝဲၢ်လၢစကဲသ့ၣ်တဖၣ်မ့ၢ်ဂ့ၤ, မါတလ့သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ဒ်ဒီးတၢ်ဘၣ်ဒိဘၣ်ထံး တၢ်လီၤမုၢ်လီၤပှီၢ်သ့ၣ်တဖၣ်အိၣ်ဒၣ်အါမး, တကးဒံးဘၣ်တၢ်သံတၢ်ပှၢ်သ့ၣ်တဖၣ်အိၣ်ဒၣ်အါမးန့ၣ်လီၤ. ပကမၤစၢၤအီၤဒ်ဒီးပမၤစၢၤတဘၣ်ဘၣ်, ပအိၣ်စ့ၢ်ကီးဒီးပတံၤသကိးသူၣ်ဂ့ၤသးဝါတနီၤ လၢအဝဲသ့ၣ်တဖၣ်အိၣ်ဒီးတၢ်အဲၣ်တၢ်မၤစၢၤတနီၤဒၣ်လဲာ်လၢထံဂုၤကီၢ်ဂၤ ဟဲဒီးမၤစၢၤတၢ်ဒ်န့ၣ်အသိး ပထံၣ်ဘၣ်တနီၤဒၣ်လဲာ် ဃုာ်ဒီးဆၣ်ဖိကီၢ်ဖိသ့ၣ်တဖၣ်လၢတၢ်မၤစၢၤလိာ်သးပူၤပထံၣ်ဘၣ်အဃိသတးဒီးပၢ်ယွၤဧၢ, ပစံးဘျုးနၤဒိၣ်မးလၢပအိၣ်စ့ၢ်ကီးဒီး ပတံၤပသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပှၤလၢဟဲ ဒီးမၤစၢၤတၢ်ကိးဒံနီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, အဒိၣ်ကတၢၢ်အဝဲသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးတၢ်ဒီသဒၢလိာ်သး, မ့ၢ်အဂ့ၢ်ဒ်လဲၣ် တၢ်ဆူးတၢ်ဆါဃၣ်သ့ၣ်တဖၣ်အိၣ်ဝဲဒၣ်အါမးအဃိဒီး ကစၢ်သးဘိယွၤဧၢ, ဝံသးစူၤမၤပူၤမၤဖျဲးဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်ညါအံၤအပူၤမ့ၢ်ဂ့ၤ, ဟီၣ်ခိၣ်တဘ့ၣ်ညါအံၤမဲာ်ဖံးခိၣ်မ့ၢ်ဂ့ၤ, မုၣ်ကမဲဖိဃဲ ပှၤအိၣ်တကူအီတလၢ ပှၤဘၣ်မိၢ်ဘၣ်မး, ပှၤအိၣ်လၢဃိာ်ဖိတြၢ်ပူၤ, ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်အါမးလီၤ. ကစၢ်သးဘိယွၤဝံသးစူၤ မၤစၢၤဘၣ်အီၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢပတၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီး တယံာ်ဘၣ်ဒီးပအိၣ်စ့ၢ်ကီးဒီးတၢ်မၤလိ လၢဖိသၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ် ပသရၣ်သရၣ်မုၣ်လၢကသိၣ်လိတၢ်ကဟ့ၣ်လီၤသးသ့ၣ်တဖၣ်စ့ၢ်ကီး, ဖှီၣ်လၢနသးမုၢ်စီဆှံ တကးဒံးဘၣ်အဝဲသ့ၣ်တဖၣ်စ့ၢ်ကီး ကဘၣ်ဟဲလၢတၢ်လီၢ်ယံၤ ဆိၣ်ဂ့ၤဘၣ်ဒ်အီၤတၢ်ဟဲကျဲ, ဒ်အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤအသိး, အိၣ်ဒီးအတၢ်ပညိၣ်တၢ်ကွၢ်စိဒၣ်ဝဲအသိး, ကမၤန့ၢ်ဘၣ်တၢ်လၢလၢပှဲၤပှဲၤကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသ့အဂီၢ်စ့ၢ်ကီး ပၢ်ယွၤဧၢ, မၤစၢၤဘၣ်န့ၣ်တက့ၢ်. ပတၢ်ရဲၣ်တၢ်ကျဲၤတဘျီညါအံၤ တချုးလၢတၢ်စးထီၣ်တ့ၢ်ဒံးအီၤဒၣ်လဲာ်, ပအးလီၤဆူအီၤလၢနစုပူၤန့ၣ်လီၤ. တၢ်ခဲလၢာ် ပအးလီၤလၢနစုပူၤဒ်သိးနကအိၣ်ကဆိးဒီး ပတၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢခီၣ်ထံးအခၢၣ်သးကတၢၢ် ကွံာ်ဝဲဂ့ၤဂ့ၤဘၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, မဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢတၢ်ဖံးသကိးမၤသကိးတၢ်အပူၤ ပအိၣ်စ့ၢ်ကီးဒီး ပပုၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ဒ်န့ၣ်အသိးပပုၢ်လၢဖီၣ်န့ၢ်ပှၤစဲးဖီကဟၣ်ဒိးန့ၢ်ပှၤတၢ်ဂီၤသ့ၣ်တဖၣ် အိၣ်ဝဲဒၣ်အါမးတဂၤလၢလီၢ်ကျဲသနၢၣ်ဒၣ်ဝဲမၤသကိးတၢ် ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးပပုၢ်လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့ ဒီးဒ်တၢ်လၢ်လၢအိၣ်ဒီးအသိး အဝဲသ့ၣ်တဖၣ်ဟ့ၣ်လီၤသးဂ့ၤဒီးဂ့ၤကတၢၢ်အဃိ ပစံးဘျုးဘၣ်နၤဒိၣ်မးန့ၣ်လီၤ. ဒ်န့ၣ်အသိးလၢအကျါတနံၤညါအံၤဒၣ်လဲာ် ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဝဲဒၣ်အါမး လၢအကျါပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒီး ပုၢ်ဒ့မုၣ် ဟ့ၣ်လံၤရံၣ်စၢ်ဆၢဆၢလီၤ. တနံၤညါအံၤ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး လဲၤခီဖျိကွၢ်ဆၢၣ်မဲာ်ဘၣ်ဝဲတၢ်အိၣ်မူ ပှဲၤထီၣ် 12 နံၣ်တီတီ ပမ့ၢ်ဘၣ်ကွၢ်ကဒါက့ၤ တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤ ဒီးတဘျီတခီၣ်လၢနီၢ်ကစၢ်ဒၣ်ဝဲအဂီၢ် ကကီဝဲဒၣ် ဒီးတဘျီတခီၣ်ကမုာ်ဝဲဒၣ်အဂီၢ်န့ၣ်လီၤ. သနာ်က့ဒီးကစၢ်သးဘိယွၤဧၢ, ပသ့ၣ်ညါလၢနစုတဖုလၢအဂီၢ်ဘၣ် နဆိၣ်ဂ့ၤအီၤ နဆှၢအီၤ 12 နံၣ်တၢ်လဲၤခီဖျိ, ဒီးတနံၤညါအံၤပထံၣ်ဘၣ်လၢအဝဲအိၣ်ဝဲ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤ ခါဆူညါလၢသးသမူတၢ်လဲၤကျဲအပူၤန့ၣ်တက့ၢ်. ဒ်မ့ၢ်ပှၤမၤလိတၢ်ဖိတဂၤအသိး ဟ့ၣ်အီၤတၢ်ဂံၢ်တၢ်ဘါခိၣ်နူာ်ဂံၢ်ဘါန့ၣ်တက့ၢ်. ဒိၣ်ကတၢၢ် ပှၤလၢအဘၣ်ထွဲဒီးအီၤ မိၢ်ပၢ်ဒီးမိၢ်ပၢ်သ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိး ဖံဖုမုၢ်အဖါတံၢ်သ့ၣ်တဖၣ်ကိးဒ်နီၢ်ဂၤဒဲး ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးအီၤ တဂၤလၢအလီၢ်ကျဲသနၢၣ်ဒၣ်ဝဲ ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့လၢပှဲၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤ ပှၤလၢအချုးန့ၢ်တၢ်တ့တၢ်ဖျီ နံၣ်သးခုသ့ၣ်တဖၣ်စ့ၢ်ကီး ပသးခုဒီးပဆၢဂ့ၤဘၣ်စ့ၢ်ကီးဒ်အဝဲသ့ၣ်တဖၣ် ကစၢ်သးဘိယွၤဧၢ, လၢအဝဲသ့ၣ်တဖၣ်တၢ်ချုးန့ၢ် တၢ်တ့တၢ်ဖျီအတၢ်စံးဘျုးစံးဖှိၣ်အံၤစ့ၢ်ကီး ကသူၣ်ခုသးခုသူၣ်မံသးမုာ်ဘၣ်ဒံးဝဲကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤလီၤ. ပတၢ်ဟဲဘူၣ်ထီၣ်ဘါထီၣ်နၤ ပအိၣ်ဒီးယွၤပှၤဂီၢ်မုၢ်ပှၤစီဆှံသ့ၣ်တဖၣ် လၢတၢ်ဟဲဘူၣ်ထီၣ်ဘါထီၣ်နၤခီဖျိ တၢ်မၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီ တမ့ၢ်ထဲလၢပအိၣ်လၢသရိာ်စိမိၤအပူၤဘၣ်. ပဝဲတနီၤပအိၣ်လၢ စဲးကျိးန့ၢ်တီၤအပူၤ ဒီးပအိၣ်စ့ၢ်ကီးလၢတၢ်လီၢ်အါပူၤအါတီၤတနီၤနီၤဒၣ်လဲာ် ကအိၣ်လၢတၢ်မံအဆၢကတီၢ်ဒ်န့ၣ်အသိးတနီၤဒၣ်လဲာ်ကအိၣ်လၢတၢ်ဖံးတၢ်မၤအဆၢကတီၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိယွၤဧၢ, တဂၤလၢပလီၢ်ပကျဲပသနၢၣ်ဒၣ်ပဝဲဆိၣ်ဂ့ၤပှၤ ဒ်ပတၢ်မ့ၢ်တၢ်အသိး အဒိၣ်ကတၢၢ်ဒ်ပတၢ်သးဆၢန့ၢ်နၤအသိး မ်ပကမ့ၢ်ပှၤသ့ၣ်တဖၣ်လၢအိၣ်မူလီၤဂာ်ဒီးခရံာ် ဒီးဒ်န့ၣ်အသိး ပကမ့ၢ်သကိးပှၤသ့ၣ်တဖၣ်လၢအိၣ်ဒီးတၢ်ဆိၣ်လီၤသးဒ်ကစၢ်ခရံာ်နီၢ်ကစၢ်ဒၣ်ဝဲသိၣ်လိန့ၢ်ယုာ်ပှၤအသိးကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ကဒါက့ၤဒီး မုၢ်ဆါတၢ်ကပီၤလၢပူၤကွံာ်ပှၤ မုၢ်နၤတၢ်ခံးယိာ်ဟဲတုၤအပှၤလံ. ဒ်မုၢ်တနံၤညါအံၤ အတၢ်အိၣ်မူနဆှၢခီဖျိပှၤ စးထီၣ်လၢဂီၤဒီးပတုၤလၢဆၢကတီၢ်ခဲအံၤ ပတလဲၤခီဖျိကွၢ်ဆၢၣ်မဲာ်ဘၣ် တၢ်အၢတၢ်သီတၢ်လီၤပျံၤလီၤဖုးနီတမံၤဘၣ်အသိး မုၢ်တနၤညါအံၤအတၢ်မံဒၣ်လဲာ် ပဃ့ဆိတၢ်လၢနၤ, နကဆိၣ်ဂ့ၤပှၤ, မုၢ်တနၤညါအံၤကမ့ၢ်နၤမုာ်လီၤ ပဝဲကိးဒ်နီၢ်ဂၤဒဲးအဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ် လၢခရံာ်မံၤအဃိ ပဃ့နၤလီၤပၢ်ယွၤလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကစၢ်အတၢ်လၢတၢ်ပှဲၤလၢအိၣ်ဒီးအီၤအံၤ ခီဖျိလၢပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးလၢအကလုၢ်ကထါအဃိန့ၣ် ပကဒိၣ်ထီၣ် ဒီးဆူၣ်ထီၣ် လၢထီၣ်ပှဲၤထီၣ် အိးထီၣ်ပှီၤထီၣ်လၢပကစၢ်အပူၤ, တၢ်အိၣ်မူလၢယွၤအလၤကပီၤမၤတၢ်မျးကယၤပှဲၤပှဲၤသ့, ယွၤတၢ်စိတၢ်ကမီၤကလီၤဘၣ်လၢကစၢ်အဖိမုၣ်ဖိလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ, ဃုာ်ဒီးကစၢ်အဖိမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးနံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဒီးတၢ်သ့ၣ်နီၣ်ထီၣ်က့ၤ, ဃုာ်ဒီးပဝဲကစၢ်အဖိမုၣ်ဖိလၢအိၣ်လၢကစၢ်မဲာ်ညါလၢလ့တၢ်တၢ်ဘူၣ်တၢ်ဘါ, ဒီးတၢ်မၤလိကစၢ်ကထါလၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, ဒီးပမၤသကိးတၢ်ကိးဒ်နီၢ်ဂၤဒဲးအလိၤန့ၣ် တၢ်အိၣ်မူလၢပၢၤဒံးထံကျ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ် ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤဘၣ်ပှၤကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.